ဟါလၢအဂ့ၤ ဟါလၢအဂ့ၤနီၤ. ကိး coffee. ဟါလၢအဂ့ၤ ဟါလၢအဂ့ၤနီၤ. တုၤအီၤလၢမုၢ် 6 နံၤဟါဒီးလံနီၤ. Hello. မ့ၢ်ဝဲလၢအဂ့ၤ အိၣ်ဆူၣ်အိၣ်ချ့. နက online နီၢ် 1 နၣ်ရံၣ်ဒီးနက online ဧါ, နမ့ၢ် online 9 နၣ်ရံၣ်ခွဲ နမ့ၢ် online ယကကိးကဒါနၤ. OK, ကကိးကဒါနၤနီၤ, ခဲခဲယ live မ့ၢ်တၢ်ဘျုး. ဟါလၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ စကဲမူဟဲကဒါဒီးလံနီၤ, စကဲမူဟဲကဒါဒီးလံ, ပကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးတမှဲ, အါဒုတအါဘၣ် ပကတဲတၢ်တစဲးဖိလီၤ, တဟါညါ ပတဲတၢ်တအါအါတန့ၢ်ဘၣ် ပဆိးက့နီၤ. ဘၣ်ဆၣ်သနာ်က့ဒီး မ့ၢ်ဟးကွၢ်တၢ်တမံၤတမံၤဘျီဒီး ကွၢ်တၢ်မ့ၢ်ဆါမဲာ်ဘၣ်ဖိမးနီၤ, ကွၢ်တၢ်မ့ၢ်ဆါမဲာ်ခီဒုန့ၣ် ဝဲကွၢ်တၢ်မဲာ်သၣ်ချံ အဝဲဆါအဃိန့ၣ် တၢ်မ့ၢ်တဘၣ်ဘၣ်ခီဒုန့ၣ် ပကဘၣ်တဲနီၤ. ဖိဘဲလၢညါကိးဖျၢၣ်ဒဲး တဲဒၣ်အါတန့ၢ်ဘၣ်မး ဖိဘဲတဖျၢၣ်မးတအိၣ်ဘၣ်အဃိန့ၣ် ဟါလၢအဂ့ၤလါခု long time no see နီၤ. Hello, hello ကိးဂၤဒဲးနီၤ. အိၣ်ဆူၣ်အိၣ်ချ့ကိးဂၤဒဲး, ပှၤအံၤသးဝံၣ်ဒီးကလုၢ်မုာ်ညါ, ကကနၣ်တၢ်သးဝံၣ်အီၤဒီး copyright, တကနၣ်တၢ်ကသးဝံၣ်ဘၣ်ဒီး ကျက်သရေမရှိ. ကိးခီအါထီၣ်ပှၤကညီစဲးဖိ. တၢ်ဂ့ၢ်အကလုာ်ကလုာ်နီၤ. တဘၣ်လိၣ်မၤတၢ်နီတမံၤလၢၤဘၣ်. အမ့ၢ်ဒၣ် ယကနၣ်တၢ်သးဝံၣ် ယထံၣ်ဒီးပှၤမ့ၢ်ကလဲလီၤလီၤ ပှၤသးဝံၣ် ပှၤအိၣ်ခိးကညီခါ ပှၤကဒိးကနၣ်တၢ်သးဝံၣ်မးနီၤ ကဲကဲန့ၣ်ဒ်ဧါ. ယဲယမၤတခါခါဒီး copyright, ယမၤခံခါခါဒီးယ copyright, ဘၣ်ယၤ တၢ်သ့တၢ်လၢ်တအိၣ်လၢၤယၤဘၣ်န့ၣ် ခီဒုန့ၣ် အဝဲဒၣ် တၢ်သူၣ်ဖှံသးဆၢတခါလီၤနီၤ. ဃၣ်ဃၢၤဒုအိၣ်ခဲလၢာ်နီၤ. တအိၣ်ဘၣ်တခါန့ၣ် ပှၤမၤဝဲတၢ်ဒီး copyright 24 နၣ်ရံၣ်ဘျီဒီး စကဲမူ ဆိးက့ကသံမးနီၤ. အိၣ်ပာ်လၢသးတၢ်ဆါယဲ. ဟါလၢအဂ့ၤ ဟါလၢအဂ့ၤနီၤ, မ့ၢ်ပှဲၤတက့ၤယၤ ပကတဲတၢ်လီၤ. ပအိၣ်ခိးပှၤကညီတကဲလၢၤဘၣ်. မၢက့ၤကွၢ်က့ၤလၢခံဝံၤလီၤ. အသ့ဝဲ, တမၤလၢာ်က့ဘၣ်အဃိန့ၣ်လီၤ, တမၤလၢာ်က့ဘၣ်အဃိန့ၣ်လီၤ. ယဲယတမၤအီၣ် YouTube ဘၣ်, ယတန့ၢ်ကျိၣ်န့ၢ်စ့နီတမံၤဘၣ်, မၤအီၣ် Facebook ဘၣ်. ယတၢ်တဲအိၣ်ယတဲမ့ၢ်အိၣ်လီၤဒီး ယမံမုာ်လီၤ. အခီပညီ ယတၢ်အိၣ်မူ ယသကဲးပဝး ယစီၤစဲးအိၣ်ယဲန့ၣ်မး. Thank you, thank you. ပှၤတဲကနၣ်တၢ်သးဝံၣ်, ကနၣ်သးဝံၣ်ဘၣ် copyright. ယမ့ၢ်ဖှံးတၢ်သးဝံၣ်န့ၣ်နီၤ, ဒ်သိးပှၤမ့ၢ် share မ့ၢ်အါထီၣ် 31, 32 န့ၣ် အါတက့ၢ်အဝဲပတုာ်မး. အဝဲသ့ၣ်ကဲသိးဒီးတဲလၢ ကိးဘၣ်ဘ့ၣ်ဘ့ၣ်န့ၣ် တူၢ်လိာ်တၢ်ဘၣ်ယဲန့ၣ် ယကွဲးဒၣ် ကွၢ်ဝဲဒၣ် ကွၢ်လၢ live ပူၤမ့ၢ်တန့ၢ်လၢၤဘၣ်ခီဒုဒီး သုဘၣ်လဲၤကွၢ်က့ၤလၢ YouTube ပူၤနီၤ. Mama waited for you. Thank you. ဟါလၢအဂ့ၤ ဟါလၢအဂ့ၤ ကၠီ အိၣ်ဆူၣ်အိၣ်ချ့. အမ့ၢ်ဒၣ်နီၤ ယမ့ၢ်ကနၣ်သးဝံၣ်န့ၣ် ဂီၤနံၤထီဘိယစဲးလံ. ယကစၢ်မ့ၢ်သးဝံၣ်ဒီး တလိၣ်လၢၤလၢ ယကစၢ်မ့ၢ်သးဝံၣ်မ့ၢ်တလိၣ်လၢၤလၢ copyright လၢၤဘၣ် ပှၤကနၣ်ဝဲစံၣ်ဒီဂီၢ်သ့ၣ်ဝံၤလီၤနတဲ. နံၤတထံၣ်ဒီးသးပှၢ်ထီၣ် 2 နံၣ် နံၤတထံၣ်သးပှၢ်ထီၣ် 2 နံၣ် ပကအိၣ် ကီလၢပ coffee မ့တမ့ၢ်ဘၣ်ယၤ ပတဲဒၣ်ယၤ ပသးအံၤန့ၣ်ဒီးလီၤ ပသးပ့ၤနီၣ်အီၣ်ပ coffee တုၤလၢပတဲဒၣ်ဝံၤလီၤဒီး coffee တခါခုၣ်လီၤလၢနအီၣ်တသ့လၢၤဒီး ဘၣ်မၤဆှံထီၣ်မ့ၢ်သးလၢမး. Oh, thank you, thank you. ယဲဘၣ်မ့ၢ်တဲလၢလၢအန့ၣ် ယတူၢ်တန့ၢ်ဘၣ်နီၤ ယဃါသုလၢ live ခိၣ်လီၤ. သုမ့ၢ်တဲဒိၣ်တၢ်ဂ့ၤ သုတၢ်ဘူၣ်ဖးဂ့ၤညါ. ဟါလၢအဂ့ၤ ဟါလၢအဂ့ၤနီၤ. That's true. ပတဲတၢ်မ့ၢ်တၢ်တီ ပတဲတၢ်မ့ၢ်တၢ်တီ ယပတလိၣ်ပျံၤတၢ်ဘၣ်န့ၣ်ဧါ. အဝဲဒၣ်ထါညါအံၤန့ၣ် ယခဲတဲဘၣ်ဃးဒီး မ့ၢ်အအီၣ်ဘၣ်စ့မတၤဒုလဲၣ်, မ့ၢ်အအီၣ်ဘၣ်စ့မတၤဒုလဲၣ်. ယၤန့ၣ်မ့ၢ် ယအီၣ်ဘၣ်တၢ်နီတမံၤဘၣ်, ယအီၣ်မ့ၢ်လၢ ယအီၣ်ပှၤကညီတၢ်အီၣ်မး, အတလိၣ်လီၤအီၣ်တၢ်ဘၣ်, လိၣ်ပှၤကညီအဂၤ. အဝဲခဲတဲဘၣ်ဃးဒီးတၢ်ဆီၣ်ထွဲမၤစၢၤလၢအမ့ၢ်ဝဲဒၣ် ကီၢ်ရ့ၣ်ဘျံးဒဝဲၢ်ဒုးအိၣ်ဒၣ်လံာ်တဘ့ၣ်န့ၣ်နီၤ, ကီၢ်ရ့ၣ်ဘျံးဒဝဲၢ်ဒုးအိၣ်ဒၣ်လံာ်တဘ့ၣ်န့ၣ် အဝဲဒၣ် လၢပဒိၣ်အဲၣ်နၤ တဲဝဲဒၣ်လၢ ကွဲးဒၣ်လၢပှၤကညီလၢ ဟ့ၣ်လီၤ ကဲသိးတၢ်ဆီၣ်ထွဲမၤစၢၤလၢကမံးတံာ်မ့ၢ်ဧါ, က view ဒိၣ်ထီၣ်က့ၤ ပှၤ ယသးပှၢ်ထီၣ်ဘၣ် ယထံၣ်တၢ်လၢၤဘၣ်. ပှၤတၢ်အိၣ်မူအသကဲးပဝးဝါစီၤစဲးနီၤ, တဲတဂ့ၤ တၢ်လၢ KTLA တဒူၣ်အံၤ ပှၤတဲလၢအတကျၢၤသံအတကျၢၤခီဘၣ်, အတကျၢၤသံအတကျၢၤခီဘၣ်ဒီးအကမျၢၢ်အါထီၣ်, အီဒီး coffee ထံန့ၣ် တခါန့ၣ်ဖျိးတၢ်ချၢဒီး တၢ်အံၤ အဝဲဒၣ် ပှၤကွဲးလီၤဒၣ်ကမံးတံာ်နီၤ, ကမံးတံာ်လၢကီၢ်ရ့ၣ်ဘျံးဒဝဲၢ်န့ၣ် မ့ၢ်ဒၣ်ပဒိၣ်စီၤဖျိစိဝ့, ခံဂၤတဂၤန့ၣ် သရၣ်စီၤဖျဲးခ့ၣ်ဧါ, ဘီသၢဂၤတဂၤသးပှၢ်စီၤထိဖၠူၣ် ဖၠူၣ် အဃိန့ၣ် ပဒိၣ်အဲၣ်နၤ ပဒိၣ်နီၢ်အဲၣ်စၢဘိၣ်ဧါ, ပဒိၣ်ကၠီကဲဒိၣ်ဧါ, ပဒိၣ်ဆၢဂ့ၤဧါ, ပဒိၣ်အဲၣ်နၤနီၤ, အဝဲပကတဲတခါ, ပကတဲဘၣ်ဃးတၢ်ဂ့ၢ်တခါန့ၣ်, လၢကီၢ်ရ့ၣ်ဘျံးဒဝဲၢ်အပူၤန့ၣ်နီၤ, ခဲခဲအံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ်ဒီဒူၣ်ဒီထၢလီၤ. ဝဲန့ၣ်ဒုးအမ့ၢ်အတီလီၤ. ဒီးဟးစံၣ်မှံဟးဖျိးဝဲဒၣ်အါမးန့ၣ်လီၤနီၤ. အဝဲဒၣ်ဟးစံၣ်မှံဟးဖျိးဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့လၢတၢ်ဂ့ၢ်တခါန့ၣ် အဖီခိၣ်ခီဒုးန့ၣ်နီၤ, တၢ်ဆီၣ်ထွဲမၤစၢၤန့ၣ် အဝဲတလဲၤဝဲဒၣ်ဒ်သိးဘၣ်. ပတဲဒိ, နမ့ၢ်ဆှၢလီၤလၢအဝဲဒၣ် ကမံးတံာ်အိၣ်လၢ ကီၢ်ရ့ၣ်ဘျံးဒဝဲၢ်ပာ်ဖျါထီၣ်ဝဲဒၣ်သ့ၣ်တဖၣ်အံၤန့ၣ်, အဝဲသ့ၣ်ကဆီၣ်ထွဲမၤစၢၤဝဲဒၣ်ထဲလၢပှၤကညီလၢဆၢထၢၣ်လၢ KNU, ပှၤကညီလၢအဝဲဒၣ်တမ့ၢ်လၢကမၤစၢၤဝဲဒၣ်ပကတဲလဲၣ်, even အဝဲဒၣ် ခံခီခံကပၤလၢတၢ်ထဲသိးတုၤသိးဘၣ်. ပဝဲဒၣ်ပဒိးန့ၢ်ဘၣ်တၢ်ကစီၣ်ဒ်န့ၣ်ဒ်န့ၣ် ဘၣ်မနုၤအဃိသးလဲၣ်, မ့မ့ၢ်လၢ အဝဲသ့ၣ်ကဆီၣ်ထွဲမၤစၢၤဝဲဒၣ် ဒ်သိးတၢ်ထဲသိးတုၤသိးမ့ၢ်အိၣ်ခီဒ်န့ၣ်ဒီး ကမျၢၢ်လၢဘၣ်ကီဘၣ်ခဲ ခံဒူၣ်သၢဒူၣ်လွံၢ်ဒူၣ်သ့ၣ်ဂ့ၤန့ၣ် ယဆိကမိၣ်န့ၣ်လၢ အဝဲသ့ၣ်ကဒိးန့ၢ်ဘၣ်စ့ၢ်ကီး တၢ်ဆီၣ်ထွဲမၤစၢၤ အဝဲဒၣ် ခံခီခံကပၤလၢာ် လၢပှဲၤပှဲၤ ပတဲဝဲတဖှဲးမ့ၢ်ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဒ်အံၤန့ၣ် ဝဲတဖှဲးနာ်က့ကဒိးန့ၢ်ဘၣ်ဝဲဒ်သိးမ့ၢ်ဧါ. ဘၣ်ဆၣ်သနာ်က့ခဲခဲအံၤန့ၣ် အဖျါဝဲဒၣ်လၢ ဝဲတဒူၣ်စံၣ်မှံဟးဖျိးနာ်က့န့ၣ် အိၣ်ဘၣ်လၢတၢ်လီၢ်လၢအဂ့ၤ ဒီးအိၣ်ဘၣ်စ့ၢ်ကီးအိၣ်ဒီးတၢ်အီၣ်တၢ်အီလၢအလၢပှဲၤ လၢတဒူၣ်ဟီဒုန့ၣ် ဘၣ်ဟးအိၣ်လၢထံခိၣ်ထံခံ ဒီးတၢ်အီၣ်တၢ်အီနာ်က့တအိၣ်ဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤဝဲဒၣ် ကမျၢၢ်လၢ အဝဲသ့ၣ်သ့ၣ်ညါဝဲဒၣ်လၢဆၢထၢၣ် ဒီးမၤစၢၤဝဲဒၣ် KTLA အတၢ်ကရၢကရိသ့ၣ် KTLA အသုးမုၢ်သံၣ်ဘိသ့ၣ်တဖၣ်ဟီဒုန့ၣ် အတၢ်ဆီၣ်ထွဲမၤစၢၤတလဲၤ KNU တဟ့ၣ်ဝဲဒၣ်တၢ်ဆီၣ်ထွဲမၤစၢၤလၢလၢပှဲၤပှဲၤဒ်သိးဒီးလၢ အဝဲဒၣ် ပှၤကညီလၢ ပတဲဒိပှၤကညီလၢကြၢးဒိးန့ၢ်ဘၣ်ကိးဂၤဒဲး ကြၢးဘၣ်မ့ၢ်နီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်ဒၣ်ဒ်န့ၣ်ခီဒ်န့ၣ်နီၤ ပှၤကညီလၢမ့ၢ်လီၢ်ကီဝဲဒၣ် တၢ်ဆီၣ်ထွဲမၤစၢၤနီၤ မင်္ဂလာပါ အဝဲဒၣ်တၢ်ဆီၣ်ထွဲမၤစၢၤလၢအဝဲလဲၤလၢပှၤဘၣ်ကီဘၣ်ခဲကိးကဒံကိးဂၤဒဲးအအိၣ်န့ၣ် အဂ့ၤကတၢၢ်လၢပကဆှၢဝဲဒၣ်လၢ အဝဲဒၣ် ပှၤကညီလၢအဲၣ်ဒိးဆီၣ်ထွဲဒၣ်ပှၤကညီလၢအဝဲဒၣ်တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢလၢပှဲၤပှဲၤအိၣ်လၢထံခိၣ်ထံခံသ့ၣ်တဖၣ်ဒ်န့ၣ်မ့ၢ်နီၤ. မ့မ့ၢ်တၢ်သ့ၣ်တဖၣ်န့ၣ်ခီဒ်န့ၣ် အဝဲဒၣ် ယအဲၣ်ဒိးလၢနသုဆဲးသွဲးဝဲဒၣ်ဖါတံၢ်တဂၤအိၣ်လၢဘီတံၢ်နီၤ အမံၤလၢသးအူကၠံနီၤ ဖုသးအူကၠံန့ၣ်နီၤ ဖုသးအူကၠံန့ၣ် အဝဲကဲဒၣ်ပှၤကညီတဂၤလၢအဝဲမၤစၢၤဝဲဒၣ်ဘၣ်ကီဘၣ်ခဲ လၢလၢပှဲၤပှဲၤလီၤ. မ့ၢ်အလိၣ်ဖဲလဲၣ်တကပၤလဲၣ် အလိၣ်ဖဲလဲၣ်တကပၤလဲၣ်န့ၣ် အဝဲဟးလူၤဃုကွၢ်ဝဲဒၣ်ကိးကပိကိးကပၤန့ၣ်လီၤ. ဒီးပမ့ၢ်ထံၣ်ဘၣ်လၢ KNU ခိၣ်နၢ်လၢပာ်လီၤဝဲဒၣ်ကမံးတံာ်သ့ၣ်တဖၣ်အံၤခီဒုန့ၣ် တမ့ၢ်လၢအဝဲသ့ၣ် မၤစၢၤဝဲဒၣ်န့ၣ် မၤစၢၤဝဲဒၣ်လၢစဲးဝဲဒၣ်တဒူၣ်န့ၣ် မၤစၢၤဝဲလီၤလၢလၢပှဲၤပှဲၤလီၤ. မ့ၢ်လၢတစဲးဝဲဒၣ်ဘၣ်တဒူၣ်လၢသ့ၣ်ညါလၢအတၢ်ဆီၣ်ထွဲမၤစၢၤ KTLA တဒူၣ်န့ၣ်ခီဒုန့ၣ် အဝဲသ့ၣ်တမၤပာ်သဲးသးအါဘၣ်. အဃိန့ၣ်ဒီး ဘၣ်ဃးဒီးလၢအဝဲသ့ၣ်ကွဲးထီၣ်လံာ်လၢကီၢ်ချၢလၢထံဖိကီၢ်ဖိသ့ၣ်တဖၣ်ဘၣ်စံၣ်မှံဟးဖျိးနာ်က့န့ၣ် တမ့ၢ်စ့ၢ်ကီးလၢအဝဲသ့ၣ်ကွဲးထီၣ်လံာ်လၢ ကမျၢၢ်က့ၤမၤစၢၤကဒါကမျၢၢ်လၢတၢ်တီတၢ်လိၤအဖီခိၣ်တမ့ၢ်ဘၣ်. တမ့ၢ်လၢယပဲာ်ထံနီၤဖးဘၣ်နီၤ. အဝဲကဲဒၣ် တၢ်ဂ့ၢ်န့ၣ် အမ့ၢ်အတီလီၤအဃိန့ၣ် ပှၤကညီလၢမ့ၢ်အိၣ်လၢကဆီဝါသ့ၣ်တဖၣ်အီၤဒုန့ၣ် ပကတဲလၢ တၢ်တဒူၣ်န့ၣ်ခီဒုဒိးန့ၢ်ဘၣ်စ့ၢ်ကီး အဝဲဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢလၢပှဲၤပှဲၤလီၤ ပှၤတဒူၣ်န့ၣ်. အဝဲန့ၣ်ဒုးတၢ်အိၣ်ဖှိၣ်သရၣ်မၤန့ၢ်ဝဲဒၣ်တၢ်လီၢ်တၢ်ကျဲ လၢလၢပှဲၤပှဲၤနာ်က့ နသ့ၣ်ညါတၢ်လီၤ. တၢ်လၢနစံၣ်မှံဟးဖျိးမးန့ၣ် နဟးအိၣ်လၢတၢ်လီၢ်တၢ်ကျဲနာ်က့ တမ့ၢ်လၢနအိၣ်နကစၢ်ဟံၣ်ကစၢ်ဃီဘၣ်မ့ၢ် ဒီးလၢအနးန့ၢ်မးန့ၣ်န့ၣ် အိၣ်ဒံး အိၣ်ဒံးဒီးအဃိန့ၣ် သုမ့ၢ်အဲၣ်ဒိးလၢသုပှၤကလုာ် သုမ့ၢ်ဘၣ်သးစၢဘၣ်သးတၢ်ဆီၣ်ထွဲမၤစၢၤလၢသုးက့လွံၢ်ဟီၣ်ကဝီၤအပူၤသၢပျၢၤလၢသုအဲၣ်ဒိးမၤစၢၤသုပှၤကလုာ်ဒ်န့ၣ်ခီဒုန့ၣ်နီၤ, အဝဲဒၣ်သုဆှၢဒၣ်လၢဖါတံၢ် အဝဲဒၣ်သးအူကၠံအိၣ်နာ်က့န့ၣ်လီၤ. သုစဲးသွဲးလၢသုးခိၣ်သၣ်မံညီၤဖိန့ၣ် သုဟဲတဲယၤန့ၣ် ဒီးသုဟဲ ဖါတံၢ်အိၣ်တဂၤအိၣ်လၢ Texas န့ၣ်နာ်က့ အဝဲဒၣ်မၤသကိးတၢ်လီၤ. အဃိသတးန့ၣ်ဒီး အဝဲဒၣ်ယအဲၣ်ဒိးဟဲတဲဘၣ်သး ပှၤကညီလၢအိၣ်လၢ KTLA တဖၣ်လၢအဝဲဘၣ်သးဆီၣ်ထွဲ အဝဲဒၣ်ကမျၢၢ်စံၣ်မှံဟးဖျိးလၢကီၢ်ရ့ၣ်ဘျံးဒဝဲၢ်အပူၤန့ၣ်နီၤ, နသု သးမ့ၢ်ဒ့ဒီဘၣ်ဃးဒီးလၢကျိၣ်စ့တခါအံၤ ကလဲၤလၢကီၢ်ရ့ၣ်ဘျံးဒဝဲၢ် ပဒိၣ်သ့ၣ်တဖၣ်အိၣ် ကီၢ်ရ့ၣ်ဘျံးဒဝဲၢ် ကမံးတံာ်သ့ၣ်တဖၣ်အိၣ် သုမ့ၢ်ကိၢ်မ့ၢ်ဂီၤဒၣ်ဒ်န့ၣ်သၢပျၢၤန့ၣ်နီၤ, သုပှၤကလုာ်ဘၣ်စံၣ်မှံဟးဖျိးဒု တမ့ၢ်လၢသုမ့ၢ်ဆိကမိၣ်လၢယဆၢမုာ်ဘၣ် ပှၤဒူၣ်န့ၣ်ကအီၣ်မနုၤဒ်ယဟီဒ်န့ၣ် ပှၤကညီလၢအမၤတၢ်မ့ၢ်တၢ်တီအိၣ်ဒံး အဃိသတးန့ၣ်ဒီး ပတဘၣ်သးပ့ၤနီၣ်အဝဲသ့ၣ်ဘၣ်နီၤ, ပတဘၣ်သးပ့ၤနီၣ်အဝဲသ့ၣ်ဘၣ်, ဒီးပကမၤလၢအဂ့ၤကတၢၢ်လၢတဂၤဒီးတဂၤ ပမ့ၢ်ဒိးလၢပဒိး ပမ့ၢ်ဒိးလၢတၢ်ဂ့ၢ်တခါအံၤ ဘၣ်မနုၤအဃိသးလၢပှၤဘၣ်ကွဲးထီၣ်လံာ်ကွဲးထီၣ်လဲၢ်လၢဃ့တၢ်လၢထံချၢကီၢ်ချၢဖဲလၢ ကီၢ်ရ့ၣ်ဘျံးဒဝဲၢ်ကဲဒၣ် ကီၢ်ရ့ၣ်တရ့ၣ် သုးက့တက့လၢကဲဒိၣ်ကဲထီကတၢၢ် မၤအီၣ်စံးဘှီယဲအါကတၢၢ် စ့ဟဲနုာ်ဂ့ၤကတၢၢ် ဖဲလၢအဝဲသ့ၣ်တၢ်ဒုးတၢ်ယၤတအိၣ်ထီၣ်ဒံးဘၣ်အဆၢကတီၢ်န့ၣ် ဃ့ဝဲဒၣ်ကမျၢၢ်တၢ်ခိတၢ်သွဲ တနံၣ်န့ၣ်ခံဘျီ တနံၣ်န့ၣ်သၢဘျီ စ့သ့ၣ်တဖၣ်န့ၣ် ခီဒုန့ၣ် တမ့ၢ်လၢအဝဲသ့ၣ်စူၤဃာ်လၢကမျၢၢ်ထံဖိကီၢ်ဖိ လၢခါဆူညါတၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပကမၤစၢၤကဒါကမျၢၢ်ထံဖိကီၢ်ဖိ ပကက့ၤထုးထီၣ်ကဒါလၢလီၢ်ခၢၣ်သးဒ်ဒ်န့ၣ်န့ၣ် အတအိၣ်ဘၣ်. အတအိၣ်ဘၣ်အဃိသတးန့ၣ်ဒီး တုၤလၢခဲခဲအံၤခီဒုန့ၣ် အဝဲသ့ၣ်ဃ့ကဒါက့ၤလၢ ပာ်ဖျါထီၣ်က့ၤလၢတၢ်ဒုးတၢ်ယၤအိၣ်တစဲးတမှဲၤအဃိန့ၣ်ဒီး ဃ့ဝဲဒၣ်လၢကမျၢၢ်ထံဖိကီၢ်ဖိက့ၤမၤစၢၤကဒါကမျၢၢ်ယဲန့ၣ်လီၤနီၤ. ဒီးပမ့ၢ်ဘၣ်ကွၢ်က့ၤလၢအဝဲသ့ၣ်တၢ်ဖံးတၢ်မၤတၢ်တခါ တတီၤတၢ်တခါအံၤဟီဒ်န့ၣ် ပမ့ၢ်ဘၣ်ကွၢ်ဒၣ်န့ၣ် ဖျါတရှဲနီတစဲးဘၣ်. ဘၣ်မနုၤလၢအဖျါတရှဲဘၣ်လဲၣ်န့ၣ် ပမ့ၢ်ဘၣ်တဲန့ၣ် အဝဲဒၣ်ခဲခဲအံၤန့ၣ် ပဒိၣ်အဲၣ်နၤစ့ၢ်ကီးလဲၤလီၤဝဲဒၣ်လၢပီၣ်တီၣ်ဟီၣ်ကဝီၤ အဝဲလဲၤဃ့ဝဲဒၣ် ပှၤကညီတဒူၣ်န့ၣ် စ့တကလီၢ်ဧါ, မ့မ့ၢ်လၢစ့မ့ၢ်အိၣ်တဒူၣ်န့ၣ်ခီန့ၣ် မ့ၢ်ဘုသးတတဲာ် အဝဲ စ့ခံကလး လၢခီဖျိလၢဘၣ်လုၢ်အီၣ်ဒၣ်ဝဲဘၣ်ကီဘၣ်ခဲ, နကွဲးထီၣ်လံာ်လၢထံချၢကီၢ်ချၢလၢပှၤဆီၣ်ထွဲမၤစၢၤတကးဒံးဘၣ်, နလဲၤမၤဟး နလဲၤဃ့ကိၢ်ဃ့ဂီၤဒံးကမျၢၢ်လၢထံလီၢ်ကီၢ်ပူၤလၢ တၢ်ဒုးတၢ်ယၤတဘၣ်ဘၣ်နာ်က့န့ၣ် အဝဲသ့ၣ်ဘၣ်မၤအီၣ်မၤအီဝဲဒၣ် နးတချုးလံ. အဃိန့ၣ်ဒီးသုမၤတၢ်ဝဲအံၤန့ၣ်မး သုတခးတၢ်ဘၣ်ခါဒီးသုမၤအီၣ်စံးဘှီယ့ သုတခးတၢ်ဘၣ်ခါသုမၤအီၣ်စံးဘှီယ့, သုမၤအီၣ်ဝဲသ့ၣ်မၤအီၣ်ဝဲဝၣ် သုဆါဝဲလၢထံဂၤကီၢ်ဂၤ သုဆါလၢမလ့ၡါ သုဆါလၢယိၤကီၢ်လၢပျီ န့ၣ်ကမ့ၢ်ကမျၢၢ်ထံဖိကီၢ်ဖိအီၣ်ဘၣ်ပီၤသုခံဘၣ်. တၢ်လၢပှၤထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲမၤအီၣ်စံးဘှီယ့လၢထံဂၤကီၢ်ဂၤန့ၣ် အါတက့ၢ်လၢအဝဲသ့ၣ်မ့ၢ်န့ၢ်ဝဲဒၣ်အမံၤသ့ၣ်တဖၣ်န့ၣ် ပာ်ဝဲဒၣ်လၢစ့ပာ်ကိးဒ်သိးဒီးလၢ အဝဲဒၣ် ပကတဲလဲၣ် တၢ်ဂ့ၢ်ကီမ့ၢ်အိၣ်ထီၣ်လၢထံလီၢ်ကီၢ်ပူၤန့ၣ် ဒ်သိးဒီးကသူက့ၤဒၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်, သုဟီဒ်န့ၣ် တမ့ၢ်ဒ်ဒ်န့ၣ်ဘၣ်. သုမၤလၢသုကစၢ်နီၢ်ကစၢ်တၢ်တဂၤအဂီၢ် သုအီၣ်တူၢ်အီၣ်ကလိဝဲဒၣ်ကမျၢၢ်ထံဖိကီၢ်ဖိဒီးသုဂုာ်တၢ်ဒ်သိးဒီးချ့ ဒီးတုၤလၢခဲခဲအံၤခီဒ်န့ၣ် တုၤလၢ အဝဲဒၣ်ကမျၢၢ်ထံဖိကီၢ်ဖိဘၣ်က့ၤတၢ်ဖှီၣ်တၢ်နးလီၤတံၢ်လီၤဆဲးဘျီဒ်န့ၣ် သုဟးဃ့ထီၣ်ကဒါလၢထံ သုမဲာ်ဆှးတသ့ဘၣ်မး အခီပညီန့ၣ် သုမဲာ်ဆှးတသ့ဘၣ်. အအံၤဒီး အဝဲဒၣ်ခူၣ်ဒီးထူခူၣ်ဒီးလွဲခူၣ်ဒီးမတၤဒုခူၣ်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  ကမျၢၢ်ထံဖိကီၢ်ဖိကလဲၤမၤတအဲၣ်က့ၤဘၣ်. ပျဲဟဲမၤပှၤကညီလၢတၢ်ချၢဆးကျးဒၣ် မ့ၢ်လၢတၢ်ခိတၢ်သွဲလဲၤခွဲးဖဲထံဖိကီၢ်ဖိအိၣ်, အအံၤထံဖိကီၢ်ဖိဘၣ်ကီဘၣ်ခဲဘျီဒုး ဟးဃ့ကဒါလၢထံဖိကီၢ်ဖိ က့ၤမၤစၢၤကဒါထံဖိကီၢ်ဖိ, သု KNU တၢ်ကရၢကရိန့ၣ်မး ဖးဒိၣ်ညါ, ဒီးသုသုးက့တဘ့ၣ်ဘၣ်တဘ့ၣ်န့ၣ် သုပၢတၢ်ဒ်သိးဒီးသုကစၢ်ထံကစၢ်ကီၢ်လီၤ. ဘၣ်မနုၤအဃိသတး သုမၤသကိးလၢပယီၤသုးမီၤစိရိၤအဃိန့ၣ် မတၤဂၤဘၣ်ထဲမၤတံာ်တာ်သုဘၣ် သုမၤစံးဘှီယဲနာ်က့ သုအိၣ်ဒီးသုပဒိၣ် သုအိၣ်ဒီးသုတၢ်ကရၢကရိ သုအိၣ်ဒီးသုသုးမုၢ်သံၣ်ဘိ သုအိၣ်ဒီးတၢ်ခဲလၢာ်လံ. လၢသုထံဖိကီၢ်ဖိကဘၣ်စံၣ်ဝဲဒၣ်ပယီၤ, ကဘၣ်စံၣ်ဒၣ်ပယီၤသုးမီၤစိရိၤလၢခဲခဲလၢသုကအိးထီၣ်တၢ်ဒုးလၢသုကဘၣ်ဟးဃ့ဒၣ်ဒ်သိးသဒီစါန့ၣ်မး, သုမဲာ်ဆှးမ့ၢ်သ့န့ၣ်မးန့ၣ် သုကွဲးလံာ်တဘူၣ်ဘၣ်. သုမဲာ်ဆှးတသ့ဘၣ်အဃိသတးန့ၣ် သုကွဲးလံာ်ဘူၣ် တၢ်မ့ၢ်သးမ့မ့ၢ်လၢဟ့ၣ်လီၤသးမၤစၢၤတၢ်တဒူၣ်န့ၣ်ဒုးမၤစၢၤလီၤ. တလၢတပှဲၤဘၣ်. ခွဲးဆါဒံးဝဲဒၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် ခွဲးဆါဒီး မ့ၢ်ပှၤဘၣ်ကီဘၣ်ခဲဖိသ့ၣ်တဖၣ်အံၤန့ၣ် အဝဲဒၣ်အိၣ်ဖဲလဲၣ်, မၤစၢၤမနုၤလဲၣ်, အဝဲသ့ၣ်ဆီၣ်ထွဲမတဂၤလဲၣ်, ခွဲးဆါဝဲဒၣ်ဒံးနဟါ. မ့မ့ၢ်တမ့ၢ်လၢ ကမျၢၢ်ဖိသ့ၣ်တဖၣ်အံၤစံၣ် ပှၤအိးထီၣ်တၢ်ဒုးအဃိန့ၣ် စံၣ်လၢထံဆၢကီၢ်ဆၢ ပှၤအိးထီၣ်တၢ်ဒုးအဃိန့ၣ် ဘၣ်ကီဘၣ်ခဲ ပကမၤစၢၤဒ်သိးလၢလၢပှဲၤပှဲၤ ပကမၤစၢၤထဲထဲသိးထုးသိး အသးတအိၣ်ဘၣ်. တုၤဒၣ်လဲာ်လၢကမျၢၢ်ထံဖိကီၢ်ဖိဘၣ်ကီဘၣ်ခဲမး သုမ့ၢ်ခွဲးဆါအဆၢထဲထဲန့ၣ်မး နသုန့ၣ် မ့ၢ် online လီၤပှီၢ်နာ်က့န့ၣ် သုကလဲၤပၢထံပၢကီၢ်န့ၣ် အအီၣ်လီၤသုအ့ၣ်န့ၣ် အဘျုးအဖှိၣ်တအိၣ်ဘၣ်. သုမၤအီၣ်တၢ်ပၢၢ်ဆၢအံၤန့ၣ်မး, သုမၤအီၣ်နီၤ, တမ့ၢ်လၢမၤတၢ်ပၢၢ်ဆၢဘၣ်, မၤအီၣ်တၢ်ပၢၢ်ဆၢဝဲအံၤန့ၣ် ကမျၢၢ်ထံဖိကီၢ်ဖိသ့ၣ်ညါလံ ဘၣ်ဆၣ်သနာ်က့ခွဲးလိာ်သု. မုၢ်တနံၤလၢအဝဲသ့ၣ်ဘၣ်ကီဘၣ်ခဲန့ၣ် နသုတဘၣ်သးမၤစၢၤဘၣ်. တၢ်တမံၤမံၤထံဖိကီၢ်ဖိ တၢ်ခံမံၤမံၤထံဖိကီၢ်ဖိ ကီၢ်ရ့ၣ်ဘျံးတဝ့ၢ်အပူၤန့ၣ်မး, ယမ့ၢ်ကဲဘၣ်ဖုးထံဖိကီၢ်ဖိန့ၣ်, ယမ့ၢ်ကဲဘၣ်ဖုးသးပှၢ်ဖဲသဝီတဖျၢၣ်တဖျၢၣ်န့ၣ် ယကမၢကၠီၣ်လီၤသံအကိာ်ကိးဂၤဒဲး, ဘၣ်န့ၣ် ယကမၢကၠီၣ်အဲၣ်နီၤဟးခူၣ်လီၤက့ၤ, ကဲသိးလၢကီၢ်ရ့ၣ်ဘျံးတဝ့ၢ်ဘ့ၣ်န့ၣ် အဝဲနၢအုၣ်န့ၢ်လၢတၢ်သံအုၣ်န့ၣ်, သုအဝဲသ့ၣ်မၤအီၣ်စံးဘှါယ့မၤမတၤဒုးတသ့နီတမံၤမံၤတဂ့ၤ. သုမၤနးထံဖိကီၢ်ဖိန့ၣ် တမ့ၢ်လၢကီၢ်ရ့ၣ်ဘျံးတဝ့ၢ်ဘၣ်, သုးက့နွံ, ခဲခဲအံၤ တၢ်ဒုးတၢ်ယၤတအိၣ်ဘၣ်. မီၤဆံၣ်သူဟးထၢသုး, ထၢသုးန့ၣ် ပှၤမ့ၢ်တလဲၤဘၣ်အီၣ်လီၤလၢက့, ခဲခဲန့ၣ် မီၤဆံၣ်သူဒုးထီၣ်ဘၣ်ညီသုးတၢ်မၤလိလဲလိာ်, ခဲခဲပှၤဒုးတၢ်အဆၢကတီၢ် တမ့ၢ်ပှၤဘၣ်ထီၣ်သုးတၢ်မၤလိအဆၢကတီၢ်အံၤ သုးမုၢ်သံၣ်ဘိလၢ KNLA ဖိသ့ၣ်တဖၣ်န့ၣ် နကွၢ်သုးက့ယဲၢ်အပူၤန့ၣ် အကျိတအိၣ်ဘၣ်အိၣ်ဒီဒူၣ်ဒံး, တဖီၣ်ဘၣ်ကျိဘၣ်, ကျိတအိၣ်ဘၣ်. သုဆိကမိၣ်ပၠးစၢ် သု KNU စး NCA 8 နံၣ်လၢ သုးဖိလၢကဲသုး ဖီၣ်ကျိတန့ၢ်ဘၣ်, ဖီၣ်ကျိဝဲဒၣ်တဖီၣ်ဘၣ်ကျိဘၣ်န့ၣ် သုဆိကမိၣ်လီၤစၢ်ဝဲသုတၢ်အိၣ်မူသုတကဲပဝးန့ၣ် သုးက့ယဲၢ်, ယတဲသု, ပှၤသုးဖိ ဟဲကဲသုး တဖီၣ်ဘၣ်ဒံးကျိဘၣ်အိၣ်ဒီဒူၣ်, သုးက့တၢ, တၢ်စုကဝဲၤတလၢပှဲၤဘၣ်, ထီၣ်ဖိတဖျၢၣ် 3 လါတန့ၢ်ဒံးဘၣ်. ဆိကမိၣ်ပၠးမး, န KNU ခိၣ်နၢ်န့ၣ် နမၢဝဲအဘၣ်ဆၢထၢၣ်ကဲသိးသုးခိၣ်ကျၢၢ်နဒါ, က့ၤဟ့ၣ်လီၤစုကဝဲၤလၢပယီၤစုပူၤလၢထၢၣ်လံ, ကတူၢ်ကီတူၢ်ခဲသးတယုၢ်ယၤ, နဝၤ အံၤမီၤဆံၣ်သူးဒိးထီၣ်တပှၢ်ဝဲဒၣ်ဟၢအပှၤသုး, နထီၣ်သုးတၢ်မၤလိလၢခဲခဲန့ၣ် ကမၤမတၤဒ်လဲၣ်. မီၤဆံၣ်သူးနမ့ၢ်ဘၣ်တဲန့ၣ် အမ့ၢ်ပာ်သးလၢကက့ၤဒုးဒၣ်ပယီၤသုးမီၤစိရိၤန့ၣ် အကျိချံကျိဝၣ်လၢအစူၤဂၤဝဲသ့ၣ်တဖၣ်န့ၣ်, အကျိချံကျိဝၣ်အါမးတၢ်လၢမီၤဆံၣ်သူးန့ၣ် အစူၤဂၤဝဲသ့ၣ်တဖၣ်န့ၣ် ဟဲဟ့ၣ်လီၤဝဲသုးက့ယဲၢ် သုးက့ယဲၢ်ဖီၣ်ထီၣ် လဲၤလီၤလၢသုးက့တၢ သုးက့ခံ သုးက့သၢ, မ့ၢ်ဧါ. သုးက့ဃု, တၢ်စုကဝဲၤတဂ့ၤဘၣ်, drone တလၢပှဲၤဘၣ်, မ့ၢ်ဧါ. မီၤဆံၣ်သူးမၤဟ့ၣ်လီၤဝဲမး, ကယဲၢ်မ့ၢ်မီၤဆံၣ်သူးစူၤအတဒူၣ်န့ၣ်, မီၤဆံၣ်သူးတဟ့ၣ်လီၤဝဲ. အဃိန့ၣ် တၢ်ပၢၢ်ဆၢဝဲအံၤလၢမီၤဆံၣ်သူးလၢ KNU ခိၣ်နၢ်မၤတၢ်, တၢ်ဖံးတၢ်မၤမုၢ်မဆါတနံၤညါအံၤန့ၣ်, မ့ၢ်ဒုးအီၣ်စံးဘှါယ့ခီဂၤ မ့ၢ်ဒုးပၠးမဲာ်သၣ်လၢကမျၢၢ်ထံဖိကီၢ်ဖိမဲာ်ညါလၢ ယဒုးတၢ်ခီဧါ. မ့တမ့ၢ်ဘၣ်ဟီဒီး တသ့တဘၣ်ဘၣ် ယကဘၣ်ဒုး ယမ့ၢ်တဒုးဘၣ်ဒီး ပယီၤဖိ PDF သ့ၣ်တဖၣ်ကကွၢ်တလီယၤခီဧါ. အဝဲသ့ၣ်န့ၣ် တၢ်သံကွၢ်လၢယသံကွၢ်သၢဖျၢၣ်န့ၣ် မ့ၢ်တပၣ်ဘၣ်န့ၣ်မး ခဲခဲန့ၣ် ပယီၤသုးမီၤစိန့ၣ် လီၤပှီၢ်ကဲသိးဒီး ရခၢၣ်မၤဝဲဒၣ်လံ. ရခၢၣ်မၤညါန့ၣ်ညါ, ရခၢၣ်မၤစံးဝဲဒၣ်ဟ တော်လှန်ရေး မ့ၢ်မီၢ်ဖိဒံးလီၤ. ရခၢၣ်ဖျိးစိတဘၣ်ဘၣ်န့ၣ် ပှၤခးလီၤတဲာ်ကဘီယူၤတဘ့ၣ်ဝံၤမးတဘ့ၣ် တဘ့ၣ်ဝံၤမးတဘ့ၣ်. န KNU န့ၣ် ပှၤပာ်လုၢ်ပာ်ပှ့ၤဝဲဒၣ် ပှၤပာ်တၢ်ဒိၣ်ကတၢၢ်လၢ အဝဲဒၣ်ကလုာ်ဒူၣ်လၢကီၢ်ပယီၤအကျါန့ၣ် ခံဖုတဖု, လၢပယီၤအကျါန့ၣ် ခံဖုတဖု ပှၤပာ်လုၢ်ပာ်ပှ့ၤ KNU, ပှၤပာ်လုၢ်ပာ်ပှ့ၤအဝဲဒၣ် ပှၤကညီ ကရင်လူမျိုး ကရင်တိုင်းရင်းသား, နကရင်တိုင်းရင်းသား နမၤဒ်သိးတီနံကွဲးထူဝ့သ့ၣ်ဘျီဒုး နဟဲပာ်ဒိၣ်ထူဆါလဲၣ် နပာ်ဒိၣ်လၢထွံၣ်ဘၣ်အံၤတနၤ. အဃိန့ၣ် တၢ်ဒုးအိၣ်ထီၣ်လၢသုးက့လွံၢ်ဟီၣ်ကဝီၤအပူၤ မုၢ်မဆါတနံၤညါအံၤ ပမ့ၢ်က့ၤကွၢ်ကဒါထံထံန့ၣ် လဲၤဒုးအီၣ်က့ၤတၢ်ဟီ ထံၣ်ဝဲဒၣ်လၢ KTLA သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိ ဆီၣ်ထွဲမၤစၢၤဝဲ ဒ်သိးဒီးကမျၢၢ်ထံဖိကီၢ်ဖိကထံၣ်လၢအဝဲသ့ၣ်စးထီၣ်ဒုးတၢ် တပဲာ်အၢပဲာ်သီအဝဲသ့ၣ်လၢၤဘၣ် ဒ်အံၤဒ်နုၤန့ၣ် လဲၤပၠးမဲာ်သၣ်ဟီလီၤ. မ့ၢ်တပၠးမဲာ်သၣ်ဘၣ်န့ၣ် ပှၤကညီန့ၣ် အဟးထီၣ်ညါန့ၣ် တနွံဘျဲၣ်ခံနွံ, နကလဲၤလၢအဖိခီၣ်ထံး လဲၤနဲၣ်ဆၣ်, မတၤကလဲၤနဲၣ်ဆၣ်နၤလဲၣ် ပှၤကျိချံကျိဝၣ်လၢလၢပှဲၤပှဲၤ, ပှၤပျုၢ်တၢ်ဒုး ပှၤကိးဝဲဒၣ်. ပမ့ၢ်တဲဒီးပှၤလဲၤတီခိၣ်ရိၣ်မဲအီၤလၢမူဂ့ၤ, မူဂ့ၤတဂၤဒီး အိၣ်လၢသုးက့ဃုဟီၣ်ကဝီၤ တမ့ၢ်လၢလဲၤခးတၢ်နီတဘျီဘျီ, ပှၤခးဖိမ့ၢ်န့ၢ်ဒီး လဲၤဒိတၢ်ဂီၤ ခဲခဲလဲၤသ့ဝဲပှၤကျိဝဲဝၣ်ဘျီဒီးဟဲက့ၤ အလဲၤတီခိၣ်ရိၣ်မဲတၢ်လၢသုးက့လွံၢ်ဟီၣ်ကဝီၤအပူၤလၢဖိးလီၤတဖျၢၣ်ဖျၢၣ်, ယတဲနၤ, တၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ်မး သုးက့ယဲၢ်တလိၣ်ဟဲလီၤဘၣ်, သုးက့ဃုတလိၣ်ဟဲလီၤဘၣ်. တဲနၤ, အခါဘၣ်န့ၣ် ပယီၤတဒူၣ်န့ၣ်စံၣ်ထီၣ်တၢ်လီၤ. ဘၣ်မနုၤအဃိသတး အိၣ်မးတအါအံၤ လၢတၢ်ဂ့ၢ်မနုၤလဲၣ် ပယီၤသုးမီၤစိရိၤသ့ၣ်တဖၣ်အိၣ်တအါဘၣ်လၢသုးက့လွံၢ်ဟီၣ်ကဝီၤအပူၤ ဖိးတဖျၢၣ်တဖျၢၣ်န့ၣ် အိၣ်ညါဂၤ 10 ဘျဲၣ်ဂၤ 20, အိၣ်တအါဘၣ်န့ၣ်လၢတၢ်ဂ့ၢ်မနုၤလဲၣ်. သုးက့လွံၢ်န့ၣ်မၤသကိးလၢပယီၤသုးမီၤစိရိၤ, သုးက့လွံၢ်န့ၣ်ဘၣ်တၢ်ဆါလီၤအီၤတဝၤလိာ်အဝဲဒၣ်အီၤ Labor ခဲအံၤန့ၣ်လံ. အံၤဖိလ့ကၠီၤအဲၣ်ဒိးဆါလီၤပၠးဒီးတဝၤလီၤလံ. သုးက့လွံၢ်န့ၣ် ပှၤကညီကီၢ်န့ၣ် ပှၤပၢဘၣ်က့ၤဒၣ် 25% လီၤ. 75% န့ၣ် ပှၤဆါအီၤဝဲလၢာ်လံ. အဃိန့ၣ် ပယီၤသ့ၣ်တဖၣ်န့ၣ် လၢကဘၣ်ကိၢ်ဘၣ်ဂီၤလၢကသံ ပှၤကလဲၤခးအီၤတအိၣ် မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးဟ့ၣ်ကူၣ်ဘၣ်သးမူဂ့ၤန့ၣ် အပာ်အသးလၢအဝဲဒုးဒၣ်မ့ၢ်ဖျဲးတဘၢဘၢန့ၣ်မး, မူဂ့ၤက့ၤထီၣ်လၢသုးက့ဃုန့ၣ် လဲၤဒုးကီၢ်ကရ့ၣ်န့ၣ်, မ့တမ့ၢ်န့ၣ် လဲၤကွံာ်လီၤဘိဖဲဆွ့ၣ်ခိၣ်ကိာ်န့ၣ်, ယဆိကမိၣ်န့ၣ် အဝဲန့ၣ် အကဖျါရှဲရှဲလ့လ့လၢ အဝဲနဒုးတၢ် ဘၣ်တမ့ၢ်လၢနမ့ၢ်ပှၤကညီတဂၤလၢဟဲမၤသဘံၣ်သဘုၣ်တၢ်လၢပှၤသုးက့ဃၣ်ဃၢၤဘၣ်. အယဝဲသ့ၣ်လဲၤဒုးလၢသုးက့လွံၢ်နာ်က့ တမ့ၢ်အသူၣ်တီသးလိၤ, တမ့ၢ်လၢပာ်အသးလၢ ယလဲၤဒုးဒၣ်လၢသုးက့လွံၢ်န့ၣ် ယကလဲၤမၤသကိးလၢ KTLA ပကဒုးသကိးလဲၤသကိး ပတၢ်ဃူတၢ်ဖိးတအိၣ်ဘၣ် ပကပာ်မၤဂ့ၤဒီး တမ့ၢ် လၢတဲဘၣ်ဒၣ်သုးခိၣ်အဲၣ်ခွံ သုအဲၣ်ဒိးလၢသးလဲၤခးသုးခိၣ်အဲၣ်ခွံဧါ, သုမ့ၢ်အဲၣ်ဒိးလၢသးလဲၤခးသုးခိၣ်အဲၣ်ခွံသးကလဲၤခး. တၢ်တဲကဲန့ၣ် တမ့ၢ်လၢသုးခိၣ်သုးနၢ်တဂၤလၢ တဲလိာ်သးလၢကဒုးန့ၢ် ပှၤကညီကီၢ်ဘီဒုး အဝဲကသူၣ်ထီၣ်ဝဲဒၣ် ပှၤကညီကီၢ် ကအိၣ်ဒီးအကီၢ် ကမၤပူၤဖျဲးအပှၤကလုာ် တမ့ၢ် မ့ၢ်ဧါ. အဃိန့ၣ် ဘၣ်ဃးဒီးကီၢ်ရ့ၣ်ဘျံးဒဝဲၢ်ကွဲးထီၣ်ဒၣ်တၢ်ဆီၣ်ထွဲမၤစၢၤန့ၣ် ယကတဲနၤ တမ့ၢ်လၢအယိသးဘၣ်. အယဝဲသ့ၣ်လဲၤဒုးအိၣ်ထီၣ်တၢ်ဒုးန့ၣ်လၢတၢ်မနုၤလီၤ. ပီကျိဟီၣ်ကဝီၤ ပီထီၣ်ဟီၣ်ကဝီၤသ့ၣ် ဝ့ၢ်မတၤသ့ၣ် ကမိၢ်သွံသ့ၣ် ကဲဒၣ်ပှၤ KTLA အပှၤအါ, ပှၤကညီလၢဆီၣ်ထွဲမၤစၢၤ KTLA အါ, အဃိသတးန့ၣ် လဲၤဒုးအိၣ်ထီၣ်ဒၣ်တၢ်ဒုးဖဲန့ၣ် ဒ်သိးဒီးလၢ KTLA သ့ၣ်တဖၣ်န့ၣ် တၢ်ဆီၣ်ထွဲမၤစၢၤ ကမျၢၢ်မ့ၢ်ဘၣ်ကီဘၣ်ခဲဘျီဒုန့ၣ် တၢ်ဆီၣ်ထွဲမၤစၢၤတအိၣ်လၢၤဘၣ်, ကမျၢၢ်နာ်က့ဘၣ်စံၣ်တမှံဟးဖျိးအဃိသတးန့ၣ် ဆၢန့ၢ် KTLA အတၢ်ဖိတၢ်လံၤတန့ၢ်လၢၤဘၣ်. တၢ်လၢတၢ်ကူၣ်ကဲန့ၣ် မ့ၢ်ဟီန့ၣ် ပကတဲလၢ တမ့ၢ်လၢပှၤကညီလၢ အလဲၤဒုးတၢ်လၢတၢ်သးကဆှီဒီး အကမၤတၢ်လၢမုၢ်မုၢ်နီၢ်နီၢ်တမ့ၢ်, ပှၤပျုၢ်တၢ်မၤ အအံၤပယီၤဟဲထီၣ်မုာ် တထံၣ်မုာ်ကျိသီၣ်ကျိသၣ်မုာ်, က့ၤဆိကမိၣ်ကဒါဖဲန့ၣ်မး. ဒီးသီသံခိၣ်, တနံၤညါအံၤနာ်က့ ဘၣ်ဃးဒီးသီသံခိၣ်တၢ်ဆီၣ်ထွဲမၤစၢၤတခါန့ၣ် နာ်က့ ပှၤဟဲဆှၢလၢယအိၣ်ဝံၤ, ဂ့ၤလၢတလဲၤ deposit လီၤဘၣ်လၢယဘၣ်ပူၤဒံးဘၣ်. မ့ၢ်အဝဲသ့ၣ်လဲၤနၢ်ဟူမတၤဒ်လဲၣ်ဒ်တသ့ၣ်ညါ. အဝဲသ့ၣ်တဲက့ၤဒၣ်လၢ စ့တခါန့ၣ် ဒ်တဆှၢလၢၤဘၣ်, NCA ခိၣ်နၢ်အတၢ်ဖံးတၢ်မၤ လၢတၢ်ဂ့ၢ်တခါန့ၣ် အဖီခိၣ်ခီဒုန့ၣ် ပမ့ၢ်ကဲဒၣ်ပှၤကညီဖိလၢပဲာ်ထံနီၤဖးတၢ်န့ၣ် ပမ့ၢ်မၤစၢၤဘၣ်ဖုး တၢ်ဂ့ၢ်တခါအံၤအဖီခိၣ်န့ၣ်နီၤ အဝဲသ့ၣ်ကလဲၤဒုးဝဲဒၣ်ဖျိးပယီၤသုးမီၤစိရိၤ, ဝံၤန့ၣ် အဝဲသ့ၣ်ကလဲၤစဲလီၤအမံၤလၢ federal အဝဲဒၣ်တၢ်ပၢတၢ်ပြးအဖီလာ်, ဝံၤကလဲၤကဲဝဲဒၣ် NUG အပှၤလၢတၢ်ပၢတၢ်ပြးအဖီလာ်, ဝံၤဘျီကလဲၤဒိးပၢဒိးဆှၢလီၤအသးလၢ NUG အတၢ်ပၢတၢ်ပြးအဖီလာ်လီၤ. တၢ်ပၢၢ်ဆၢမ့ၢ်ယံာ်ယံာ်ဒၣ်ဝဲ, လၢပကဘၣ်က့ၤဒိးပၢလီၤကဒါပကစၢ်သးလၢပယီၤသုးမီၤစိရိၤအဖီလာ်တဘျီဒီးကဒီးဟီဒ်န့ၣ် ပကဆိကမိၣ်ထံမးနီၤ. ယဆိကမိၣ်မုၢ်ဂၤဖါတံၢ်ခံဂၤန့ၣ် အဝဲကဆိကမိၣ်ထံဝဲဒၣ်မး. ဒီးလၢညါခါပှၤတဲ အဝဲဒၣ်ဖဲသုးခိၣ် အဝဲ သုးခိၣ်ကျၢၢ်နဒါ ဘၣ်ဃးဒီးကဘီယူၤ ပှၤကပှ့ၤတၢ်ခးကဘီယူၤမတၤဒ်လဲၣ်, စ့န့ၣ်တမ့ၢ်လဲၤလၢသုးခိၣ်ကျၢၢ်နဒါအိၣ်ခဲလၢာ်ဘၣ်. အကလဲၤ 10% မးတအိၣ်ဘၣ်. လဲၤလၢ KNU ခိၣ်နၢ်အိၣ်ခဲလၢာ်လီၤ. စ့တဒူၣ်န့ၣ်လဲၤဖဲလီၤ. ဘၣ်န့ၣ်ဟဲဆီၣ်သနံးလၢသုးခိၣ်ကျၢၢ်နဒါလၢ ဖဲလဲၣ်နတၢ်ပှ့ၤကဘီယူၤ နစ့ဟၢနကျိပှ့ၤကဘီယူၤမတၤဒုဟဲက့ၤကးဆဲးက့ၤတၢ် နထံၣ်ဧါ, ဆီၣ်သနံးမၤသနံးတဲသနံးလဲလဲ အဃိန့ၣ် ပှၤသ့ၣ်ညါတၢ်မ့ၢ်တၢ်တီ. ခဲခဲအံၤန့ၣ်လၢ KTLA နာ်က့ ပတဲလၢ KTLA ဟီန့ၣ် အိၣ်ထီၣ် 3 နံၣ်တပှဲၤဒံးဘၣ်, ဒီးအကျိချံကျိဝၣ်တလၢပှဲၤဘၣ် ခးတသ့ဒံးဘၣ် ပတတဲဘၣ်. ပက့ၤကွၢ်သုးက့ယဲၢ် သုးဖိတနီၤနီၤကျိတအိၣ်ဘၣ် နဆိကမိၣ်, သုးက့တၢသုးဖိတနီၤကျိတအိၣ်ဘၣ်, သုးက့ဃု ကျိတခိၣ်ကၠီၤခံဂၤအိၣ်ဒံး, နဆိကမိၣ်စါဝဲနီၤ. ကရၢမိၢ်ပှၢ်လဲၤပာ်ကျိၣ်အစ့တဒူၣ်န့ၣ် လဲၤပာ်ဝဲဖဲလဲၣ်. ကဲသိးနီၢ်ဆၢထိစံးဝဲဒၣ်ဒီး သုးခိၣ်ကျၢၢ်နဒါဟဲရှဲက့ၤတၢ်ဂ့ၢ်လၢသးဘၣ်ဃးဒီးကျိၣ်စ့ဂ့ၢ်, နတကဲတၢ်နီတမံၤမံၤဘၣ်လၢအဘၣ်လဲၤရှဲတၢ်ဂ့ၢ်လၢနၤလၢအဘၣ်လဲၤပာ်ဖျါထီၣ်ကျိၣ်စ့ဂ့ၢ်န့ၣ်, နကဲဝဲဒၣ်တၢ်ကမှံၤတလိၣ်လၢလၢခဲကဲလီၤလီၤဆဲးခဲခဲအံၤန့ၣ် တၢ်တဲလၢပှၤတဲတဘူၣ်ဘၣ်ပှၤသူအီၤနၤလီၤ. နပတီၢ်တတုၤဘၣ်လၢသုးခိၣ်ကျၢၢ်နဒါဘၣ်လဲၤတဲအါလၢနၤညါန့ၣ် ပှၤလံအီၤ အဝဲသ့ၣ် KNU ပဒံဖိတဒူၣ်တဲဝဲဒၣ်ကလဲၣ်, လၢကီၢ်ထံချၢကီၢ်, တဲသုးခိၣ်ကျၢၢ်နဒါဟးလံအီၤထံချၢကီၢ်ချၢ, ခဲခဲနာ်က့, အဝဲသ့ၣ်နာ်က့ ဘၣ်သးလံအီၤသးထံချၢကီၢ်ချၢယ့ၤ, ပှၤထံချၢကီၢ်ချၢန့ၣ်တပျုၢ်ဘၣ်. နသုခဲလံအီၤနာ်က့တညီဘၣ်မး, ဘၣ်မနုၤအဃိသတးလဲၣ် အသ့ၣ်ညါသုစီၤစ့ၤသုသကဲးပဝးအဃိသတးန့ၣ်, မ့မ့ၢ်လၢ KTLA န့ၣ် ထံဖိကီၢ်ဖိကမျၢၢ်မၤစၢၤအီၤန့ၣ်လၢ တၢ်သူၣ်အိၣ်သးအိၣ် တၢ်သူၣ်အိၣ် ခီဖျိလၢကဲတၢ်မ့ၢ်တၢ်တီအဃိသတးန့ၣ် မၤစၢၤလၢတၢ်သူၣ်အိၣ်သးအိၣ်, တဲလၢပှၤဆၣ်သ့ၣ်တဖၣ်န့ၣ် ဘၣ်ပှ့ၤန့ၢ်ဒ်အံၤဒ်နုၤ ယကတဲသု, ဝဲဒၣ်ဆၣ်ဒုးအမ့ၢ်ဟဲဆၣ်န့ၢ်ပှၤ တဖျၢၣ်တလါတဆံဘၣ်ပတပှ့ၤဘၣ်. လၢပဂီၢ်န့ၣ် အကဲတၢ်ဘျုးတၢ်ဖှိၣ်နီတမံၤမံၤဘၣ်. ဘၣ်မနုၤလၢလၢပဂီၢ်တကဲတၢ်ဘျုးတၢ်ဖှိၣ်ဘၣ်လဲၣ်. တၢ်ဖံးတၢ်မၤလၢပမၤန့ၣ် ပတလိၣ်ဘၣ်အဘူးအလဲဘၣ်. ပမၤစၢၤတၢ်တလါယဲၢ်ပီၢ်ဂ့ၤ တလါတမၢဂ့ၤ, တမ့ၢ်ပပှ့ၤဆၣ်အဃိန့ၣ်ဘၣ်. တမ့ၢ်ပပှ့ၤပျံၤဘီအဃိန့ၣ်ဘၣ်. တၢ်တဒူၣ်န့ၣ်ကဲတၢ်တဲတရီတပါလီၤမး. အံၤပတဲဒိ ပှၤကညီကိးမုၢ်တနံၤန့ၢ်ဝဲ, ပှၤ KTLA လၢသုစိာ်ကါအီၤလၢထံချၢကီၢ်ချၢသ့ၣ်တဖၣ်အံၤ, အတက့ၤလီၤပၢသုကညီကီၢ်ဘၣ်. အကဒိးပၢသုလီၤ. အမ့ၢ်ထံၣ်ဘၣ်အပှၤကလုာ်အိၣ်ဘၣ်မုာ်အိၣ်ဘၣ်ခုၣ် အပှၤကလုာ်မ့ၢ်တဘၣ်ပှီဖီၣ်ဘၣ်နး မ့ၢ်တဘၣ်စံၣ်ဟးမှံဟးဖျိး ဟးမံလၢထံခိၣ်ထံခံလၢၤဘၣ်ဘျီန့ၣ် အသးမုာ်လီၤ. ကိးတဂ့ၤ, ပတက့ၤပၢဘၣ်. ပှၤနာ်က့ပအိၣ်လၢထံချၢကီၢ်ချၢဒီး တဘျီတခီၣ်ဘၣ်သးက့ၤလီၤဟးဘၣ်သးလၢပကစၢ်ထံပကစၢ်ကီၢ်ယ့ၤ အိၣ်ပမ့ၢ်က့ၤဘၣ်က့ၤဖဲယိၤကီၢ်, ပက့ၤဖဲထံဆၢကီၢ်ဆၢ, မ့ၢ်ဧါ. အဃိန့ၣ်လၢတၢ်ဂ့ၢ်တခါန့ၣ်အဃိန့ၣ် ပဂုာ်ကျဲးစၢးမၤစၢၤပပှၤကလုာ် အိၣ်လၢထံလီၢ်ကီၢ်ပူၤသ့ၣ်တဖၣ် အဃိန့ၣ် ပှၤကညီလၢအတၢ်ထံၣ်ယဲန့ၣ်တဒူၣ်န့ၣ် ခီဒ်န့ၣ် အသးကိၢ်လၢအထံသဘျ့ကီၢ်သဘျ့ကန့ၢ်မးနီၤ. အထံသဘျ့ကီၢ်သဘျ့ကန့ၢ်, အထံသဘျ့ကီၢ်သဘျ့မ့ၢ်န့ၢ်ခီဒ်န့ၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲမုၢ်မဆါတနံၤညါအံၤလၢ မူးယစ်ဆေးဝါးမ့ၢ်ဂ့ၤ, မုၢ်ကျိၤဝဲၤကွာ်မ့ၢ်ဂ့ၤ, casino မ့ၢ်ဂ့ၤ, တၢ်ဟးလံၣ်အီၣ်လီတၢ်မ့ၢ်ဂ့ၤန့ၣ် မၤဝဲတသ့လၢၤဘၣ်. လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် သုးခိၣ်ကျၢၢ်နဒါန့ၣ် ဘၣ်တၢ်ဆီၣ်သနံးအီၤလၢကျဲဘိဘိ တကးဒံးဘၣ်န့ၣ် NUG အပှၤသ့ၣ်တဖၣ်န့ၣ် ဆီၣ်သနံးအီၤစ့ၢ်ကီးလီၤ. ဘၣ်မနုၤအဃိသတးလၢ NUG အပှၤသ့ၣ်တဖၣ်ဘၣ်ဆီၣ်သနံးအီၤလဲၣ်. ခီဖျိလၢသုးခိၣ်ကျၢၢ်နဒါန့ၣ် ကဆၢထၢၣ်လၢ ကိုယ့်နိုင်ငံကိုထူထောင်မယ်, ကရင်သမိုင်းကိုရေးမယ်. ပဒုးတၢ်နံၣ် 75 နံၣ်လံ ပကလဲၤလၢ federal, ပကလဲၤဒိးပၢဒိးဆှၢလီၤပသးလၢ ပယီၤတၢ်ပၢတၢ်ပြးဖးလၢ်လၢ်. Okay, ပကလဲၤဒိးပၢလီၤပၢသးလၢပယီၤတၢ်ပၢတၢ်ပြးဖးလၢ်ဒၣ်ဝဲ, ပကလဲၤလၢကီၢ်စၢဖှိၣ်ထီၣ်ဝဲ, နသုဆိကမိၣ်နသုပှၤကလုာ်ပှၤကညီခိၣ်နၢ်သ့ၣ်တဖၣ်အံၤ ပှၤကပာ်ထီၣ်အီၤလၢ NUG ပဒိၣ်တဂၤဂၤ အောင်ဆန်း တဲဝဲဒၣ်စ့စ့လီၤ. တၢ်လၢပယီၤန့ၣ် နဘၣ်ဖိနှိပ်အီၤ, တၢ်လၢကယံာ်န့ၣ် နဘၣ်ဖိနှိပ်အီၤ, အသ့ဖဲအသ့, အကျၢၤဖဲအကျၢၤ, နတဘၣ်လိၣ်ဟ့ၣ်အီၤယၤဒူလၢအဒိၣ်နီတမံၤမံၤဘၣ်. ပယီၤန့ၣ် အဝဲဟံးန့ၢ်ဃာ်ဝဲဒၣ် အောင်ဆန်း အတၢ်ကတိၤလွံၢ်ထံၣ်ဝဲလၢ ယဖးထီၣ်ယတဲဖျါထီၣ်မးမးန့ၣ်, ဝဲပဝဲစ့ၢ်ကီး ပဝဲပကဲပှၤကညီဖိ ကဘၣ်ဟံးဃာ်စီၤဘၣ်အူကၠံအတၢ်ကတိၤလွံၢ်ထံၣ်လၢ ကညီတၢ်စုကဝဲၤကဘၣ်အိၣ်လၢကညီစုပူၤလီၤ. မ့မ့ၢ်လၢပ KNU ခိၣ်နၢ်ခဲခဲအံၤဃီဒုန့ၣ်, မ့မ့ၢ်လၢ KNU ခိၣ်နၢ်ခဲခဲအံၤဃီဒုန့ၣ် နမ့ၢ်ဘၣ်က့ၤတဲကဒါ, အစုကဝဲၤန့ၣ်အိၣ်လၢမ့ၢ်အီၤလၢအစုပူၤလၢအထုးလံ. အလဲၤဟ့ၣ်လီၤအတၢ်စုကဝဲၤဖးယံာ်လံ. လံၣ်အီၣ်လီကမျၢၢ်နံၣ်လၢအဆံ, 70 ဘျဲၣ်, 100 ကပှဲၤလဲၣ်, လံၣ်အီၣ်ဝဲတဘျဲဒံးဘၣ်. ခီဖျိလၢသုးခိၣ်ကျၢၢ်နဒါဆၢထၢၣ်တၢ်ဝဲအံၤ သ့ၣ်ညါလၢသုးခိၣ်ကျၢၢ်နဒါကပၢတၢ်ယဲသိးအပၢ်အဃိသတးန့ၣ် အဝဲသ့ၣ်ဘၣ်ပျံၤဘၣ်ဖုးဝဲဒၣ်မး. ပှၤကညီတနီၤနီၤတဲဝဲဒၣ်ကလဲၣ်, ဘိဟသုးခိၣ်ကျၢၢ်ဟဲဝဲဒၣ် ဘိမၠးန့ၣ် တဲဝဲဒၣ်, အတၢ်ဟးမၤသံကမျၢၢ်ထံဖိကီၢ်ဖိ အတၢ်မၤသံဝဲသုး, မ့ၢ်နသုးမုၢ်သံၣ်ဘိတဂၤန့ၣ်န့ၣ် အတကျိၤတကျဲဘၣ်ဖးဆါသုးတုၤလၢဘၣ်မၤသံန့ၣ် မ့ၢ်ဧါ. အဃိန့ၣ် KNU ခိၣ်နၢ်တၢ်ပၢတၢ်ပြးခဲခဲအံၤ ဘၣ်ဃးဒီးတၢ်ဒုးတၢ်ယၤလၢဟးဒုးအိၣ်ထီၣ်ဝဲဒၣ်သုးက့တဘ့ၣ်ဘၣ်တဘ့ၣ်အံၤမး, campaign ယၤမတၤဒ်လဲၣ်တဒူၣ်အံၤန့ၣ်, အိၣ်ကထဲလၢလၢ အကသွဲန့ၢ်လွဲန့ၢ်ဝဲဒၣ်ကမျၢၢ်ထံဖိကီၢ်ဖိလၢအဝဲသ့ၣ်ထၢပူၤလီၤ. ဝဲန့ၣ်အဝဲသ့ၣ်တၢ်ကူၣ် အကပာ်ဖျါထီၣ်တၢ်ဒုး, နသုသ့ၣ်ညါတၢ်လီၤ တၢ်လၢကမျၢၢ်ထံဖိကီၢ်ဖိအတၢ်မိၣ်သး, အဝဲ, အတၢ်လိၣ်ဘၣ်အတၢ်မိၣ်န့ၢ်သးလီန့ၣ် အထံအကီၢ်, အတၢ်သဘျ့, equal opportunity. အဃိန့ၣ် အဝဲသ့ၣ်သ့ၣ်ညါတၢ်ကမျၢၢ်တၢ်မိၣ်န့ၢ်သးလီအဃိန့ၣ်ဒီး ကဟးဒိးထီၣ်တၢ်ဒုး ကမၤန့ၢ်ဝဲဒၣ်တၢ်သဘျ့ တဲမုာ်တဲနၢ်တၢ်ကမျၢၢ်ထံဖိကီၢ်ဖိအသူၣ်အသး, ဘၣ်ကမျၢၢ်ထံဖိကီၢ်ဖိမ့ၢ်လဲၤလၢအိၣ်ခဲလၢာ်လံဘျီဒုန့ၣ်နီၤ ကမၤဝဲလဲၣ်. အတၢ်အိၣ်မူန့ၣ် အတၢ်အိၣ်မူလီၤ. တဆီတလဲဘၣ်. အဃိန့ၣ် အဝဲပကဲထံဖိကီၢ်ဖိကမျၢၢ်န့ၣ် ပကအိးထီၣ်ပမဲာ်သၣ်လဲၣ်လဲၣ်, ပတၢ်ထံၣ်လဲၣ်လဲၣ်, ပနၢ်ကုန့ၣ် အအ့ၣ်သူမ့ၢ်အိၣ်န့ၣ် ပကခွဲးထီၣ်က့ၤဒီး ပကနၢ်ဟူက့ၤပှၤကညီလၢတဲတၢ်မ့ၢ်တၢ်တီဒ်သိးဒီးပှၤသ့ၣ်တဖၣ်အံၤ, အဝဲဒၣ်ပတဲတၢ်မ့ၢ်တၢ်တီလီၤ. အဝဲသ့ၣ်တူၢ်တန့ၢ်ဘၣ်. တူၢ်တန့ၢ်ဘၣ်အဃိသတးန့ၣ် ပမၤစၢၤတသ့ဘၣ်. ကဲသိး KNU ခိၣ်နၢ်ခဲခဲအံၤန့ၣ် ကဲ mafia ခိၣ်, ကဲသိးသုးခိၣ်ကျၢၢ်နဒါ ပှၤတဲလၢဟးလံၣ်အီၣ်ကျိၣ်စ့ ဟးကဲ mafia လၢ သုးခိၣ်ကျၢၢ်နဒါန့ၣ် ပှၤမ့ၢ်တဆၢန့ၢ်အီၤဘၣ် ပှၤသးမ့ၢ်တအိၣ်အီၤဘၣ်န့ၣ် အန့ၢ်ဝဲတသ့ဘၣ်. တၢ်န့ၣ်ပှၤတၢ် နလဲၤဃ့န့ၣ် ပှၤမ့ၢ်ထံၣ်နၤဘၣ်နတအီၣ်ဘၣ်. လၢသု KNU ခိၣ်နၢ် အဝဲဒၣ်တၢ်ဖံးတၢ်မၤခဲခဲအံၤန့ၣ် သုက့ၤကွၢ်ဝဲတဆီတဆီ မီၤဆံၣ်သူးမ့ၢ်ဘၣ်သးခးဘၣ်သးပယီၤသုးမီၤစိရိၤသၢပျၢၤန့ၣ် မီၤဆံၣ်သူးန့ၣ် အကျိချံဂ့ၤကတၢၢ်လီၤ. လၢပှၤကညီ အဝဲဒၣ် အတၢ်ကရၢကရိတဖုဘၣ်တဖုအကျါ မီၤဆံၣ်သူးန့ၣ် အတၢ်အါကတၢၢ်လီၤ. မီၤဆံၣ်သူးန့ၣ် အခိၣ်နူာ်အိၣ်ဒံးမးန့ၣ် ဘိကၠီၤနံၤန့ၣ် KNU ခိၣ်နၢ်လၢပာ်လီၤသးလၢ အဝဲဒၣ်အခိၣ်နူာ်ဂ့ၤထီၣ်ကၠိဖျိ ကျၢၢ်ထံရူၢ်ကီၢ်သဲးတဒူၣ်န့ၣ်ဒံး မီၤဆံၣ်သူးဝဲလဲၤမၤန့ၢ်ပယီၤတၢ်ဖံးတၢ်မၤနာ်က့န့ၣ် အကျိချံကျိဝၣ်န့ၣ်လၢလၢပှဲၤပှဲၤလီၤ. စူးဝဲ prepare န KNU ဝဲန့ၣ် ဖဲလၢ အတ prepare တၢ်လၢထံဖိကီၢ်ဖိကမျၢၢ်နီတမံၤမံၤဘၣ်. ယတဲနၤတုၤလၢပှၤသုးဖိလဲၤကဲသုး ကစီၤကျိကျိတအိၣ်ဘၣ်န့ၣ် သုဆိကမိၣ်ဝဲမး တၢ်န့ၣ်လီၤဟီၣ်စးသံလီၤ. နကွၢ် PDF ဖိသ့ၣ်တဖၣ်န့ၣ် 3 နံၣ်ဒဲးလီၤ အဝဲသ့ၣ်ခးတၢ် ကျိကီၢ်ခိၣ်ဒဲးလီၤ. ဘၣ်မနုၤဃိအဝဲသ့ၣ်ဃူ ပာ်လီၤသးလၢယကမၤန့ၢ် democracy လၢယထံယကီၢ်အဂီၢ်န့ၣ် ပှၤမၤဝဲဒၣ်လီၤတံၢ်လီၤတီၤလီၤ. ပှၤမၤဝဲပျၢ်ပျၢ်သးသး န KNU ခိၣ်နၢ်ပျၢ်သးတဘူၣ်ဘၣ်. ဘၣ်မနုၤဃိသးလဲၣ် အီၣ်ဘၣ်ပာ်မီၤဆံၣ်သူးစ့အါ, အီၣ်ဘၣ်ပာ်မ့ၢ်အီၤလဲၣ်တၢ်အါ, ဘၣ်ဒီးမၤသကိးလၢယိၤ, မၤသကိးလၢတရူး, မၤသကိးလၢပယီၤ, အစ့ယ့နံၣ်အါ, အကမၤဝဲပျၢ်ပျၢ်သးသးတၢ်သ့ၣ်တဖၣ်န့ၣ် အမ့ၢ်ဆှၢဘၣ်ဖဲန့ၣ် နဆိကမိၣ်အမံကန့ၢ်အီၣ်ကဝံၣ်န့ၣ် တယံာ်ယၤ, အတမံလၢၤဘၣ်. တၢ်ဒုးလၢယတဲသု, KNU KNLA ခးဝဲဒၣ်အံၤန့ၣ်, တမ့ၢ်ဝဲဒၣ်ခးန့ၢ်သုထံသဘျ့ကီၢ်သဘျ့ဘၣ်. သုက့ၤကွၢ်ဝဲဃဲးဃဲးလီၤ. ဘၣ်သးထိၣ်သတြီၤသးလၢ KTLA, ဘၣ်သးထံၣ်လၢ KTLA န့ၣ် ဘၣ်တၢ်ထံၣ်ဆံးပာ်ဆံးအီၤ, ဘၣ်သးထံၣ်လၢ KTLA ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲ, ဘၣ်သးထံၣ်လၢ KTLA ကဟဲက့ၤမၤသကိးတၢ်လၢအဝဲသ့ၣ်, ဒီးကဝၢ်ဖှိၣ်န့ၢ်ဝဲဒၣ်က့ၤ KTLA အပှၤသုးဖိ, ဝံၤန့ၣ် အတၢ်အိၣ်မူန့ၣ် အတၢ်အိၣ်မူလီၤ. အဝဲသ့ၣ်တၢ်ကူၣ်တရံးဝဲန့ၣ်မး, အဝဲန့ၣ် ဘၣ်သ့ၣ်န့ၣ် ကထံၣ်ဘၣ်လၢ မူဂ့ၤကတဲလၢ ယပှၤသံဃိးဂၤညါ ယလဲၤခးတၢ်, အမ့ၢ်ဝဲန့ၣ်ပှၤသံဝဲ, တၢ်လၢထံရူၢ်ကီၢ်သဲးန့ၣ် ပှၤသံလၢကလီၤမၢ်ဘၣ်တခဲ ယၤန့ၣ် ယမ့ၢ်ပူၤဒံးဘၣ်လီၤ, ယၤန့ၣ် ယမ့ၢ်အီၣ်ဘၣ်ဒံးဘၣ်လီၤ, ယၤန့ၣ် တၢ်လၢပှၤကညီအတၢ်အိၣ်မူ ယၤအိၣ်လၢနကိာ်ပူၤအဃိသတးန့ၣ် တလဲၤထီၣ်လဲၤထီဘၣ်. တၢ်လၢယၤန့ၣ် တဘၣ်အိၣ်လၢနကိာ်ပူၤဘၣ်, တၢ်လၢနကဲခိၣ်ကဲနၢ်န့ၣ် အအံၤသုခးဒၣ်သုပာ်ဖျါသုသးလဲလိာ် သုမုၢ်သံၣ်ဘိသံ, နကွၢ်ဖိကၠီၤသဲၣ်မး, ဖျါလၢအိၣ်လၢ KNLA တၢ်ပၢတၢ်ပြးဖးလၢ်လီၤ, ဖိကၠီၤသဲၣ်န့ၣ် အခးလၢ PDF လီၤ. အဲၣ်စ့ဝါပှၤန့ၣ် PDF အါကတၢၢ်လီၤ, ပှၤကညီစှၤလီၤ. သုးခိၣ်ဆၢဖိအပှၤနာ်က့ PDF လဲၤလဲၤလီၤ, ပှၤကညီစှၤလီၤ. အဃိန့ၣ် ပက့ၤကွၢ်လၢတၢ်ဒုးလၢ KNLA ဒုးဝဲတဘျီညါအံၤန့ၣ် ပမ့ၢ်ဘၣ်ကွၢ်ပျီပျီရှဲရှဲန့ၣ် တပျၢ်သးနီတဖုဖုဘၣ်. သုးခိၣ်ဒးဘီနာ်က့တပျၢ်သးဘၣ်. အဝဲသ့ၣ်မ့ၢ်ပျၢ်သးကဲသိးဒီး PDF ခးတၢ်န့ၣ် ယတဲနၤ, အဝဲသ့ၣ်မ့ၢ်ပျၢ်သးအီၣ်ဖုးယဲသိး PDF ခးတၢ်န့ၣ် ပဝဲပှၤကညီန့ၣ်အသုးအါ မ့ၢ်ဘျီန့ၣ် ပပှဲၤပှၤကညီန့ၣ် ဒိးန့ၢ်ဘၣ်တၢ်သိၣ်လိမုၢ်မုၢ်နီၢ်နီၢ်, တမ့ၢ်လၢဝၢ်လီၤဒီးခးယဲသိး PDF သံဒီဒူၣ်ဒီထၢနာ်က့တခဲဘၣ် တမ့ၢ်ဘၣ်. နက့ၤကွၢ်ဝဲဒၣ် PDF လဲၤခးတၢ်ပှဲၤဘျီလဲၣ်န့ၣ် အါတက့ၢ်အသံအါကတၢၢ်လီၤ. ပှၤဒၣ်န့ၣ် ပှၤမၤလံဘျီန့ၣ် ပှၤမၤတုၤလီၤတီၤလီၤ. မ့မ့ၢ် KNU ခိၣ်နၢ်တနီၤဟီဒုန့ၣ် အမၤဝဲကဲလဲၣ်, အပှၤသံ အိၣ်ဃဲး, သံသၢဂၤလွံၢ်ဂၤ အိၣ်ဃဲး, န့ၣ်အီၤဒု ပှၤဟ့ၣ်လီၤသးဟီဒု တမ့ၢ်အဖိအဒံၣ်အဖိဘၣ်မး. နမၢဝဲလၢပှၤဟ့ၣ်လီၤသးလၢအဝဲသ့ၣ်ကစၢ်ဒံၣ်ဖိမး. ဃ့ဘါထုကဖၣ်မုၢ်နုာ်မုၢ်ထီၣ် လဲၤမၤဝဲဒၣ်ကလဲၣ်, လဲၤဃ့ဒီးလၢချၢၣ်, လဲၤမၤဂ့ၤမၤဝါပှၢ်တၢ်လဲလိာ်ဘၣ်နသ့ၣ်ညါ. ကဲသိးဒီးလၢပယီၤကလုာ်ဒူၣ်တဲဝဲသ့ၣ်န့ၣ်, ဝဲဒၣ်ပကနၣ်တမုာ်ဘၣ်. တၢ်လၢပယီၤကလုာ်ဒူၣ်မ့ၢ်တဲဆါပပှၤကလုာ်န့ၣ် ပကနၣ်တမုာ်ဘၣ်. ဘၣ်မနုၤဃိသးလဲၣ်, ပထံၣ်ဘၣ်စ့ၢ်ကီး ပဝဲဒၣ်ပပှၤကလုာ်နာ်က့ သံဒီယုၢ်ဒီပျၢၤလီၤ. သုးက့တၢသံ, သုးက့သံခံ, သုးက့သၢသံ, သုးက့လွံၢ်, သုးက့ယဲၢ်, သုးက့ဃု, လၢဃုလၢသုးက့နွံနာ်က့ လဲၤဒုးသကိးတၢ်န့ၣ်သံ. အဃိန့ၣ် အမ့ၢ်တဲလၢပပှၤကလုာ်တဒုးတၢ်ဘၣ်န့ၣ် ပကနၣ်တမုာ်ဘၣ်. ဘၣ်မနုၤအဃိသတးလဲၣ်, အသံကိးနံၤဒဲးတဒုးတၢ်ယဲလီၤ. လၢတၢ်တခါန့ၣ်အဖီခိၣ်န့ၣ် လိၣ်မတဂၤလီၤ, လိၣ်ခိၣ်နၢ်, အမၤသံပှၤညီကလီကလီလီၤ. အကပျဲသးလၢယကမၤတၢ်တခါန့ၣ်တုၤလၢအန့ၢ် ယကထီၣ်တုၤလၢအန့ၢ် အတအိၣ်ဘၣ်. အဝဲသ့ၣ်န့ၣ် တၢ်ယိဝဲသ့ၣ်လီၢ်ခံအိၣ်. ပှၤကညီအိၣ်လၢ KNLA, KNDO, K ဖဲလဲၣ် KK အဲၣ်ပှၤကလုာ် ဖဲအဲၣ်ပှၤကလုာ် ကဟ့ၣ်လီၤအသးသမူန့ၣ်မး လၢတၢ်ကလီကလီလီၤ. လၢခံန့ၣ် KNU ကမၤဝဲဒၣ်ဒ်လဲၣ်, ပှၤတဂၤဟ့ၣ်လီၤအသးသမူလၢမၤထူရၤ, တမတၤမတၤဒုမးတထူရၤဘၣ်. ဝံၤန့ၣ် အဝဲဒၣ် အဝဲသ့ၣ်ကကွၢ်ဝဲဒၣ် ပှၤကလဲၤလၢပှၤဖိပှၤမါအိၣ်, ကတဲဒၣ် ကလဲၤလၢပှၤမိၢ်ပှၤပၢ်အိၣ်သ့ၣ်မး အပုၢ်အဝဲၢ်, နဒ့ဖိနကၠီတဂၤန့ၣ် ဒုးဟ့ၣ်လီၤအသးလၢမၤထူရၤလံ. တမ့ၢ်ဘၣ်, လဲၤဟ့ၣ်လီၤသးလၢမၤဖံယၤအဂီၢ်. KNU ခိၣ်နၢ်န့ၣ် အဝဲကဲမၤဖံယၤခိၣ်. ဘၣ်ဒီးအဝဲသ့ၣ်ကတဲလဲၣ်, နဝၤန့ၣ်ဟ့ၣ်လီၤအသးလၢမၤထူရၤလံဒ့မုၣ်ဧၢ. ပှၤမါန့ၣ်အိၣ်တ့ၢ်လၢမုၣ်ကမဲဖိဃဲ, ပှၤဖိအိၣ်ဘၣ်. သုလဲၤဟ့ၣ်လီၤသးလၢမုၢ်ဂၤ, သုလဲၤဟ့ၣ်လီၤသးလၢမၤဖံယၤသ့ၣ်တဖၣ်န့ၣ်အဂီၢ်. သုမၤတၢ်န့ၣ် ကွၢ်ဒီးကွၢ်မး, နကွၢ်, ပှၤလဲၤခးတၢ်လၢသုးခိၣ်မူဂ့ၤန့ၣ် ပှၤကညီသုးက့ဃုန့ၣ်သံသၢဂၤ, သုးရ့ၣ် 10 န့ၣ်သံတဂၤ ပှၤကညီ, PDF န့ၣ်သံလွံၢ်ဂၤ. ပှၤတဒူၣ်န့ၣ် အသးသမူတဖျၢၣ်တဖျၢၣ်န့ၣ် အပှ့ၤဒ်ဒ်သိးလၢပှၤကညီလၢကဲမၤဖံယၤတဒူၣ်ယဲလီၤ. အကဝဲသ့ၣ်ခဲဧါ, တခဲဘၣ်. ယကတဲနၤ, အဝဲသ့ၣ်ဂဲၤဒၣ်လိၣ်လၢ နိုင်ငံရေး လဲၣ်ကွဲးဝဲန့ၣ် အကမၤသံအပှၤက့ၤ, ကဲသိးဒီးကမျၢၢ်ထံဖိကီၢ်ဖိကနာ်ဝဲသ့ၣ်, အကမၤသံဝဲဒၣ်ပယီၤက့ၤ, ဒ်သိးထံဖိကီၢ်ဖိကမျၢၢ်ကနာ်ဝဲသ့ၣ်, တမ့ၢ်လၢတၢ်ဒုးဝဲ တမ့ၢ်တၢ်ဒုးမိၢ်နီၢ်ဘၣ်. ပှၤကညီခဲခဲအံၤန့ၣ် သုးက့ပှဲၤဘ့ၣ်လဲၣ်, အခိၣ်အဝဲသ့ၣ်ကစၢ်ဒုးဆိကမိၣ်လၢခိၣ်နၢ်ပာ်ဒီး ခိၣ်နၢ်ဟ့ၣ်လီၤတၢ်ကလုၢ်လၢဘၣ်ခးဒုးခးလီၤ. အခိၣ်အနၢ်ဒုးဖီၣ်ပျံၤလၢပယီၤသုးမီၤစိရိၤအမးဝဲတသ့ၣ်ညါအံၤ. နကွၢ်မးသုးက့တၢလဲၤထီၣ်ညါတုၤလၢအဖိခီၣ်ထံး, စ့ၢ်ကီးဟဲတုၤလၢဖဲလဲၣ် စ့ၢ်ကီးဟဲတုၤလီၤနကစဘၣ်ကံ, ကျိဟံၣ်ကျိဝၣ်တလၢပှဲၤ, မတၤဒုတလၢပှဲၤ, ဖိတဖျၢၣ်ပလဲၤထီၣ်သၢလါပတန့ၢ်ဘၣ်. ပပှၤကလုာ် အဝဲဒၣ်သုးမုၢ်သံၣ်ဘိဘၣ်ဒိဘၣ်ထံးပၠးဝဲန့ၣ် ခီၣ်တိာ်အိၣ်တနီၤ မဲာ်ဘျီၣ်အိၣ်တနီၤဒံး သံတနီၤဒံး န့ၣ်အဝဲသ့ၣ်ခဲဧါ. တၢ်လၢ KNU ခိၣ်နၢ်မုၢ်မဆါတနံၤညါ အဝဲသ့ၣ်မ့ၢ်ခဲအပှၤကလုာ်သၢပျၢၤန့ၣ်မး တဲတဂ့ၤဘၣ်ကီဘၣ်ခဲန့ၣ်, တဲဖဲလၢအသုးမုၢ်သံၣ်ဘိန့ၣ် အသုးမုၢ်သံၣ်ဘိပှၤကလုာ်န့ၣ် လၢကဘၣ်ဟးအိၣ်လၢပှၤထံဆၢကီၢ်ဆၢ ကဘၣ်ကွၢ်မဲာ်ပှၤညီ ကဘၣ်ဟးအိၣ်လၢပှၤထံဂၤကီၢ်ဂၤ, မဲာ်သၣ်ကဆံးအလီၢ်တအိၣ်ဘၣ်. ခဲခဲအံၤန့ၣ် ဝဲဒၣ်ပှၤန့ၣ် ဖးကၠိဝဲပာ်ဆံးဝဲလီၤ. ပကီၢ်တဝဲ, ပကိးလၢ မြန်မာ မး မြန်မာ မး မးနၢ်ပၢၢ်ဘၣ်, ပမ့ၢ်တသ့ၣ်ညါဘၣ်ကီၢ်မနုၤလဲၣ်. နကိးလၢ Karen ဒ်လဲၣ်မးလၢ Korea, ဆိကမိၣ်ထံဂ့ၤဖဲန့ၣ်, လိၣ်မတၤလဲၣ်, လိၣ်တၢ်သးပှၢ်တဒူၣ်န့ၣ်လီၤ. ပၢတၢ်တသ့ဘၣ် မ့ၢ်တဲလၢပၢလၢတယီၤဒီးကနၣ်တမုာ်ဘၣ်. ပၢအီၣ်က့ၤတၢ်မးဝဲတဲ, ချံးမး, ခိၣ်နၢ်ကဲချံးတဒူၣ်န့ၣ် ယတလံၣ်သုဘၣ်. နမၢဝဲ KNU ခိၣ်နၢ်ပျၢ်သါဝဲယဲသိးဒီး PDF န့ၣ်, ခဲခဲအံၤန့ၣ် ပှၤကညီကီၢ်န့ၣ် ဖိးလီၤပှဲၤဖျၢၣ်လဲၣ်, ကလီၤကီဖျၢၣ်ဒဲးလီၤ. အဝဲသ့ၣ်န့ၣ်တပျၢ်သါဘၣ်. ပျၢ်သါမးတဘူၣ်ဝဲ. ကဲသိးဒီးအဝဲသ့ၣ်ဟးခးတၢ်, ပာ်ဖျါလၢ social media ပူၤ ဖိးလီၤလၢန့ၣ်ဖျၢၣ် ဖိးလီၤလၢန့ၣ်ဖျၢၣ်, ခဲခဲအံၤတထံၣ်လၢ ပှၤကညီကီၢ်ပူၤဖိးလီၤလၢၤဘၣ်န့ၣ်တလါလံ. ကဲသိးမူဂ့ၤသ့ၣ်လဲၤမၤဖိးတဒူၣ်န့ၣ် မ့ၢ်တဘၣ်လိၣ်ပှၤကညီ 400 500 ဘၣ်အံၤ. ပယီၤတဒူၣ်န့ၣ် မ့ၢ်တဖံးဖံးလၢပှၤကခးအီၤနီတဘျီဘျီဒီး, နထံၣ်ဧါ, လဲၤဒွဲၣ်ဒီးပၢၤကီၢ် လဲၤဒွဲၣ်လၢအခိၣ်အဃၢၤ တလဲၤဒွဲၣ်လၢမိၢ်ပှၢ်. ကမျၢၢ်ထံဖိကီၢ်ဖိထံၣ်ကမျၢၢ်ထံဖိကီၢ်ဖိလၢအထံၣ်တဖုန့ၣ် သးဘၣ်ဒိကဲကဲန့ၣ်လီၤ မၤတဘၣ်ဘၣ်. ပှၤတဖုန့ၣ် မၤအီၣ်တၢ်ပၢၢ်ဆၢ. အအံၤ BGF ကက့ၤထီထီၣ် KNLA န့ၣ် အဝဲဒၣ်ဘဲဒစ့ အ့ၣ်လိာ်သးအိၣ်ဒံး, အတထီဘၣ်သးဘၣ်အိၣ်ဒံး. ဘၣ်မနုၤအဃိသတးလဲၣ်, ကျဲကတၢၢ်လၢလံအခိၣ်နၢ်န့ၣ် တထီဘၣ်. သုးက့ဃုန့ၣ်, သုးက့ယဲၢ် သုးက့ဃု BGF တဒူၣ်န့ၣ် အ့ၣ်လိာ်သးဒ်လၢကထီဘဲဒစ့လၢ KNLA န့ၣ် တဲအါဒၣ်ဒံး. မ့မ့ၢ်မီၤဆံၣ်သူးလၢမီၤတ့ၤဝ့ဧါတဂၤန့ၣ် ဒုးတၢ်ကမၣ်ဒိၣ်တလၢအဃိသတးန့ၣ် ကရီထီပၠးဝဲဒၣ်ဒံး. ကရၢမိၢ်ပှၢ်တူၢ်လိာ်အမုာ်မုာ်ခုၣ်ခုၣ်ဘၣ်မနုၤအဃိသတးလဲၣ်, ခံပူၤတဆူဃီ, မၤသကိးတၢ်, လံၣ်အီၣ်တၢ်, တမျၢ်, ပှၤကိးဒၣ်တမျၢ်လၢသုးခွဲၣ်ခွံန့ၣ် ဝဲန့ၣ်တမျၢ်လၢအဂ့ၤတစှၤ မ့မ့ၢ်လၢတမျၢ်လၢ KNU တမျၢ်ဃီဒ်န့ၣ် တမျၢ်လၢ mafia လၢတမျၢ်လၢအၢကတၢၢ်တကး, ပမ့ၢ်တဲန့ၣ်သံလၢပျီ. နသုအိၣ်ခိးကွၢ်ဝဲ နမ့ၢ်တနာ်အီၤယဲဘၣ်, မူဂ့ၤကမၤလီၤဝဲဒၣ်ဟ ဖိကိးဖျၢၣ်ဒဲးလၢသုးက့လွံၢ်ဟီၣ်ကဝီၤပူၤဒီး အဝဲကဆ့ၣ်နီၤလၢတၢ်လီၢ်ခံလၢအမဲာ်ပီၤပီၤန့ၣ်မး, အဝဲကဖျဲတၢ်ဒုး ဘၣ်ဆၣ်သနာ်က့န့ၣ် တုၤလၢလီၢ်ခံကတၢၢ်သုးက့လွံၢ်ဟီၣ်ကဝီၤပူၤန့ၣ် တၢ်ဒုးန့ၣ် ကဘၣ်ကတၢၢ်ဖဲသုးက့လွံၢ်မ့ၢ်ယၤ. KTLA လၢ KNLA န့ၣ် ပှၤကညီကဘၣ်က့ၤမၤသံလိာ်သးတပျၢ်ဒံး, ဘၣ်မနုၤအဃိသတးလဲၣ်, ခီဖျိလၢ ခိၣ်နၢ်ခံကပၤလၢာ်န့ၣ် အတၢ်ပာ်သးတဒ်သိးဘၣ်. တပာ်သးတဒ်သိးဘၣ်လၢမနုၤလဲၣ်, ဘၣ်သးကဲပယီၤကုၢ်တစိၤသးတနီၤ, လၢတဘၣ်သးကဲပယီၤကုၢ်ဘၣ်တနီၤ. ကဲသိးဒီးသုးခိၣ်အဲၣ်ခွံအတၢ်ဆၢထၢၣ်လၢသုးက့လွံၢ်ဟီၣ်ကဝီၤပူၤ မ့မ့ၢ်မူဂ့ၤန့ၣ်မး သံလၢထုးလံ. ပှၤကူၣ်တရံးကူၣ်တရံးလဲလိာ်. နမၢဝဲသုးခိၣ်အဲၣ်ခွံအတၢ်ဆၢထၢၣ်ဝဲ န့ၢ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤလၢကခးပယီၤသုးမီၤစိရိၤ တၢ်ကျိချံကျိဝၢ်လၢလၢပှဲၤပှဲၤ သုးခိၣ်အဲၣ်ခွံအိးထီၣ်တၢ်ဒုးဖးယံာ်လံ. ဝဲအံၤတမ့ၢ်ဧါ တၢ်မၤတ့ၤတၢ်အိၣ် 24 နၣ်ရံၣ်ဒီး နမံနာ်က့ နဘၣ်မံလၢအဝဲဒၣ်နနၢ်, နနၢ်ကုနဘၣ်ပာ်အီၤလၢဝဲဒၣ်လီၤဒီး နကွၢ်ဖိနမံတဘူၣ်ဘၣ်. သုးရ့ၣ် 10 ဟးလူၤဃုမၤသံဖဲန့ၣ်, တၢ်မဲာ်ညါပယီၤအိၣ်ခိးဖဲန့ၣ်, တၢ်ခွဲးတၢ်ယာ်မးတန့ၢ်နီတဘျီဘျီ နဆိကမိၣ်ဝဲ. အဃိန့ၣ် မူဂ့ၤကလဲၤလီၤဆဲးဃံအသးလၢလဲၤခးပယီၤဖိလီၤမတၤဒ်လီၤ. တဲနၤ, ပှၤသ့ၣ်ညါတၢ်မ့ၢ်တၢ်တီန့ၣ် ပှၤကမျၢၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. နမၤဖဲနမၤမူဂ့ၤ, နသကဲးပဝး နစီၤစဲး နတၢ်စံးတၢ်ကတိၤသ့ၣ်တဖၣ်လီၤရၢၢ်လီၤစၢၢ် နတၢ်အိၣ်မူန့ၣ်လီၤရၢၢ်လီၤစၢၢ်. နကကဲထီၣ်ခိၣ်နၢ်နာ်က့ နကကဲခိၣ်နၢ်လၢလီၤရၢၢ်လီၤစၢၢ်လီၤ. သုးခိၣ်အဲၣ်ခွံန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ တအိၣ်နီတဘျီဘျီဘၣ်. ခဲခဲနာ်က့ အကစၢ်အိၣ်လၢတၢ်မဲာ်ညါနာ်က့လၢ PDF ဖိသ့ၣ်တဖၣ်န့ၣ် မၤသကိးတၢ် PDF ဖိသ့ၣ်တဖၣ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲလဲလိာ်လီၤ. မၤသကိးတၢ်လၢ PDF ခဲလၢာ်လီၤ. သုမ့ၢ်တီမ့ၢ်လိၤလၢပှၤဖီခိၣ် သုသးမ့ၢ်တက့ၢ်လၢအဖီခိၣ်ဘၣ် ပှၤမၤသကိးလၢသုတသ့ဘၣ် အလီၢ်တအိၣ်စ့ၢ်ကီးဘၣ်. သုကဲသုးခိၣ်အဲၣ်ခွံကဲတမျၢ်, တမျၢ်နာ်က့ဟးတမျၢ်ဒၣ်လၢ ပှၤကညီလၢမၤတၢ်တဘၣ်ဘၣ်ဒ်န့ၣ်လီၤ. ဝံၤန့ၣ်ဟဲက့ၤသူၣ်ထီၣ်သရိာ်, ထံဖိကီၢ်ဖိကမျၢၢ်အါကိးဘၣ်အီၤ, လၢနကၠီၤအဲၣ်နၤ နကၠီၤဖိလၢကၠီၤလါထီၣ် နကၠီၤပှၤသ့ၣ်တဖၣ်ဒ်န့ၣ် မၤအီၣ်စံးပှၤယဲၢ်ပှဲၤပှဲၤန့ၣ် သူၣ်ထီၣ်သရိာ်န့ၢ်ဝဲဖျၢၣ်လဲၣ်, သူၣ်ထီၣ်ကၠိန့ၢ်ဝဲဖျၢၣ်လဲၣ်. အိၣ်လၢကီၢ်ရ့ၣ်ဘျံးတဝဲၢ်န့ၣ် ပှၤကညီဖိကဘၣ်ထီၣ်ကညီကၠိန့ၣ် အိၣ်ဖဲလဲၣ်. က့ၤကွၢ်ကဒါဖဲန့ၣ် ပပှၤကညီအဝဲဒၣ်အတၢ်ပၢဒီးပမၤထီၣ်ကၠိတဖျၢၣ်တသ့ဘၣ်လီၤ. မ့ၢ်ဃုထၢတၢ်ခိတၢ်သွဲတနံၣ်ဃုဘျီ, က့ၤဆိကမိၣ်ကဒါ သုတၢ်လၢတၢ်ပှဲၤန့ၣ်မး ကဲသိးသုးခိၣ်အဲၣ်ခွံ ဟဲအိၣ်ထီၣ် 3 နံၣ်န့ၣ် လၢသုကတဲသုးခိၣ်အဲၣ်ခွံလၢမၤတၢ်ခါန့ၣ်တဂ့ၤဘၣ်, အအီၤန့ၣ်အိၣ်မူတဂၤ, သုဘျ့ပှၤညီတန့ၢ်ဘၣ်. သုတၢ်ကမၣ်န့ၣ် အါန့ၢ်မးပှၤညီသၢစးလွံၢ်စးဒံး, လၢသုဘှီလီၤမးတသ့ဘၣ်. တၢ်လၢသုးက့တၢတုၤလၢသုးက့နွံန့ၣ်လီၤ. တၢ်လၢပှၤသုးက့လွံၢ်န့ၣ်ရၤကတၢၢ်လီၤ. ပှၤသုးက့လွံၢ်န့ၣ်ရၤကတၢၢ်လီၤ. ပှၤဘျံးတဝဲၢ်ဖိန့ၣ် အသးက့ၣ်အသးရၤကတၢၢ်လီၤ. အဃိန့ၣ် ပှၤပၢၤခိၣ်ယဲသိးဒီးမူဂ့ၤသ့ၣ် ပှၤကစၢၢ်ခိၣ်ယဲသိးမူဂ့ၤသ့ၣ်န့ၣ်မး လဲၤဆဲးလဲၣ်သးတဂ့ၤ. ကွဲၤထူဝ့ခိၣ်လီၤန့ၢ်နၤ နပူၤအလီၢ်တအိၣ်ဘၣ်. နဟါ အဃိန့ၣ် ခဲခဲအံၤလၢယိၤကီၢ်န့ၣ်နာ်က့ ကယဲၢ်မ့ၢ်ပှၤကညီလၢထီၣ် ခးဝဲဒၣ် KTLA ပှၤန့ၣ် နသု NCA BGF သ့ၣ်တဖၣ် ဟးလူၤဃုဖီၣ် ဟးဃုန့ၢ်တၢ်ကမၣ် ဟးလူၤတဲလၢယိၤသုး ဟးလူၤတဲလၢယိၤပဒိၣ် သုတၢ်အိၣ်မူမးဝဲန့ၣ်. အန့ၣ်န့ၣ် နသုတဲသုကျဲၤဃူကျဲၤဖိးတၢ် သုးခိၣ်ကျၢၢ်နဒါတကနၣ်တၢ်ဘၣ် သုဟးကျဲၤဃူကျဲၤဖိး လၢသုဟးကူၣ်အၢကူၣ်သီတၢ်န့ၣ် မတၤကနၣ်တဂၤလဲၣ်. ပှၤကလုာ်ဘၣ် အဝဲ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထၢထဲအံၤန့ၣ် မတၤတဂၤလဲၣ်ကကနၣ်နသု လၢသုန့ၣ်ဘှီလီၤသုသးအံၤတဲသု ကၠီၤအဲၣ်နၤနာ်က့ ကဲသိးဒီးသုတဲ ကမျၢၢ်ထံဖိကီၢ်ဖိ အဝဲဒၣ် သရၣ်အူကွဲၤဃ့ထီၣ်တၢ်ဆီၣ်ထွဲမၤစၢၤဘၣ်ဃးဒီးပဲၤလိန့ၣ် သုဆါလီၤဝဲသုသကိး သုးခိၣ်ကျၢၢ်နဒါအဟံၣ်လၢလၢကဘၣ်ဆါလီၤဝဲဒၣ်တအိၣ်ဘၣ်. အိၣ်အမိၢ်ဟံၣ်တဖျၢၣ် ကစၢ်ဟံၣ်တဖျၢၣ်လၢအကံၢ်မဲာ်နာ်က့ အလီၢ်လံၤလီၤ ဆါနာ်က့ အဝဲဒၣ်ဟုပှ့ၤတၢ်တန့ၢ်နီတမံၤဘၣ်. လၢနကၠီၤလါထီၣ် နကၠီၤဖိလ့ နကၠီၤအဲၣ်နၤသ့ၣ်တဖၣ်န့ၣ် မ့ၢ်ဆါလီၤဝဲ အဟံၣ်အဃီ အဝဲဒၣ် အဟံၣ်ပှဲၤဖျၢၣ်လဲၣ် အတၢ်မၤလီၢ်ပှဲၤဖျၢၣ်လဲၣ်ဘျီဒီး လုၢ်အီၣ်ဝဲကမျၢၢ်ထံဖိကီၢ်ဖိဒူၣ်န့ၣ်မး တၢ်တဒူၣ်န့ၣ် သုတ့ထီၣ်သုဟံၣ်သုဃီ သုမၤထီၣ်ဝဲဒၣ်သုမုၢ်ကျိၤဝဲၤကွာ်န့ၣ် ကမျၢၢ်ထံဖိကီၢ်ဖိအကျိၣ်အစ့လဲၣ်လဲၣ်လီၤ. ကဲသိးဒီးလၢပအိၣ်လၢထံချၢကီၢ်ချၢအံၤတဲနၤ ပမၤကဲခါပဟ့ၣ်လီၤထဲး ပမၤမ့ၢ်တကဲလီၤလၢပှၤဟ့ၣ်အီၣ်ကဒါပှၤ နီၢ်နီၢ်န့ၣ် သုဘၣ်အိၣ်မူယဲန့ၣ် သုအိၣ်ဟံၣ်န့ၣ်မး ကမျၢၢ်ထံဖိကီၢ်ဖိအစ့, သုအီၣ်တၢ်ကိးနံၤဒဲးန့ၣ်မး ကမျၢၢ်ထံဖိကီၢ်ဖိအဂံၢ်အဘါ, နသုသးတဆးဘၣ်. တုၤလၢခံမးသုကမၢကမျၢၢ်ကကိးကမျၢၢ်ဆီၣ်ထွဲမၤစၢၤလီၤကဒါသး, သုသးတဆးဘၣ်ဆိ, သုသးခဲး သုသးခဲးမးတကးဘၣ်, သုသးန့ၣ် သးတဝးအသး ပမ့ၢ်တဲလၢထွံၣ်န့ၣ် တမ့ၢ်ထွံၣ်ဘၣ်, ထွံၣ်လၢအပျုၢ်လၢ ပှၤသူတသ့နီတစဲးလၢၤဘၣ်ဒိၣ်န့ၣ်. အဃိန့ၣ် တၢ်ဆီၣ်ထွဲမၤစၢၤလၢကီၢ်ရ့ၣ်ဘျံးဒဝဲၢ်န့ၣ် သုဆှၢလီၤဝဲလၢကမံးတံာ်လၢပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ် တတုၤလၢကမျၢၢ်ဘၣ်ကီဘၣ်ခဲကိးဂၤဒဲးအအိၣ်ဘၣ်. ကတုၤဝဲဒၣ်ဖဲလၢကမျၢၢ်လၢအဲၣ်ဝဲဒၣ်စဲးဝဲဒၣ်လၢအတၢ်ဆၢထၢၣ်လၢအဝဲသ့ၣ်ဒီး အတၢ်တဲဝဲသ့ၣ်လၢ မ့ၢ်မ့ၢ်မ့ၢ် တနီၤနီၤဒုးတမ့ၢ်ဘၣ်နာ်က့ ဘၣ်မ့ၢ်န့ၢ်ဆူၣ်တဒူၣ်န့ၣ်လီၤ. ကဲသိးဖုခိန့ၣ်မး မူဂ့ၤသံကွၢ်အတၢ်န့ၣ် ဘၣ်တဲဒၣ်လၢမူဂ့ၤကဲး, သုးခိၣ်တ့တ့, မူဂ့ၤသံကွၢ်အတၢ်, သုးခိၣ်တ့တ့, လါထီၣ်သံကွၢ်အတၢ်န့ၣ် ဘၣ်တဲလၢလါထီၣ်ကဲး. နဆိကမိၣ်အီၤမး တၢ်န့ၣ် အာဏာရှင် အာဏာယူ အာဏာသမား လဲၣ်လဲၣ်လီၤ. တဲအီၤဒ်လဲၣ်လဲၣ်ဟၢ ငါတို့ စကစ ကို ငါတို့ စကစ ကို တိုက်ခိုက်တယ်, ပှၤညီလၢ အာဏာရှင် အာဏာယူ သိးမ့ၢ် online န့ၣ် ပကမၤလီၤပှီၢ်ဝဲ ဘၣ်ဆဲးဘၣ်, မၤလီၤပှီၢ်ဖဲသုကစၢ်န့ၣ်, သုကစၢ်မးန့ၣ် အာဏာယူ မးတကးဘၣ်, သးကိၢ်ယၤဒီးဆိလၢသုးခိၣ်ကျၢၢ်နဒါကလဲၤထီၣ်လဲၤထီဝဲလၢသုဖီခိၣ်န့ၣ် သုဟးဆီၣ်သန့ၤသန့ၤသန့ၤ ကဲသိးဖုဘီတဲဒၣ်မး, ပလိၣ်ဘၣ်ဝဲဒၣ် အဝဲသုးခိၣ်အဲၣ်စ့ဝါတဂၤလၢအပှၤလၢအဒိၣ်တဂၤခံဂၤ မ့ၢ်ဝံၤန့ၣ် အအိၣ်တ့ၢ်ထီၣ်ဝဲတဂၤခံဂၤန့ၣ်န့ၣ် မၤထီၣ်ဝဲန့ၣ်, ဝံၤန့ၣ် အီၣ်လီၤက့ၤထီၣ်ဝဲအသဒံန့ၣ်န့ၣ်, ဖုဘီန့ၣ် အကမၤသုးခိၣ်ကျၢၢ်နဒါလၢအပျိာ် အဃိသတးန့ၣ် မၤဝဲဒၣ်လၢတၢ်ကူၣ်သ့ကယီကယီ ဒီးခဲခဲနာ်က့အဆၢဖျါထီၣ်လံနထံၣ်ဧါ, မၤအဲၣ်စ့ဝါဒီးန့ၢ်လံ, ခဲခဲကလဲၤမၤဒၣ်လၢသုးခိၣ်အဲၣ်ခွံ, ဝံၤန့ၣ်ကပာ်တ့ၢ်ဒၣ်သုးခိၣ်ကျၢၢ်နဒါဒ်န့ၣ် ဘၣ်ဒ်န့ၣ် အဆိလၢ အတၢ်ကလီၤပှီၢ်ဝဲဒၣ် အတၢ်ကအီၣ်ဘၣ်လီၤက့ၤသဒံ, နထံၣ်ဧါ, တၢ်မၤတၢ်တဲလၢဖုဘီတဲဒၣ်လၢ phone ပူၤတဘျီန့ၣ် မၤဝဲဒၣ်ကယီယီတုၤလၢအတၢ်ကကဲထီၣ်လီၤနထံၣ်ဧါ, ကဲထီၣ်တဝာ်လံနထံၣ်ဧါ သးတလိာ်ဝဲ, တၢ်လၢပှၤသုးက့ယဲၢ်န့ၣ်မး, အသးက့ၣ်တဒူၣ်န့ၣ်သးက့ၣ်ရၤမး, အသးလိာ်လၢ အဝဲကဲဒၣ် ပှၤကစၢၢ်ခိၣ်ဆံးဆံးလၢအသးလိာ်လၢအလိာ်တဒူၣ်န့ၣ် လိာ်ညါန့ၣ် လိာ်လၢလၢတလံၣ်တသ့ဘၣ်. မ့မ့ၢ်လၢဟဲယသိးဖုဘီသ့ၣ်တဖှဲးန့ၣ်ဟီဒုန့ၣ် မၤတၢ်တၢ်ကဒုဒုကယီယီဘီဒုန့ၣ် အဝဲဒၣ်မၤတၢ်လၢပှၤတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး အမ့ၢ်က့ၤကွၢ်ဒၣ်ခီၣ်ခါကယီကယီန့ၣ် တၢ်မၤလၢအမၤဝဲဒၣ်န့ၣ် ကူၣ်အၢကူၣ်သီတၢ်လဲၣ်လဲၣ်လီၤ. သုက့ၤကွၢ်ကဒါကယီကယီ, တလိၣ်လၢသုဘၣ်ကွၢ်ချ့ချ့ဘၣ်, ကွၢ်လၢအတၢ်ဖံးတၢ်မၤတခါတခါန့ၣ် နကွၢ်စၢ်ဖဲလၢနီၢ်အဲၣ်တဲလီၤဝဲဒၣ်ဘၣ်ဃးဒီးလၢဝဲသ့ၣ်က့ၤလီၤလၢသုးက့ အဝဲဒၣ်န့ၣ်မး တဲဒၣ်ဝဲပက့ၤလီၤလၢဖုဘီတၢ်ပၢတၢ်ပြးဖီလာ် တတဲလၢဖုယၤနၤတၢ်ပၢတၢ်ပြးဖီလာ်ဘၣ်နီၤ. ဘၣ်မနုၤဃိသတး တၢ်လၢဖုဘီလၢဖုယၤန့ၣ် နၤပိာ်သး 24 နၣ်ရံၣ်လီၤ. ဖုဘီနာ်က့န့ၣ် ဒ်သိးဒီးလၢအဝဲကမၤ ဟးဝီၤသုးခိၣ်ကျၢၢ်နဒါကန့ၣ်န့ၣ် အဘၣ်သူဝဲဒၣ်ပှၤယိာ်မး ကဲသိးဒီးယၤနၤသ့ၣ် ကဲသိးမူဂ့ၤသ့ၣ်န့ၣ် ဒီးခဲခဲကမျၢၢ်ထံဖိကီၢ်ဖိဒ်န့ၣ် သ့ၣ်ညါပဲာ်ထံနီၤဖးက့ၤတၢ်အဃိသတးန့ၣ်ဒီး တပာ်တ့ၢ်ဒၣ်သုးခိၣ်ကျၢၢ်နဒါဘၣ်. တဲလၢပှၤထံချၢကီၢ်ချၢသ့ၣ်တဖၣ်အံၤဒ်အံၤဒ်နုၤမတၤဒ် ဝဲပက့ၤလီၤဒုးတၢ်တသ့ဘၣ်. သ့ဒၣ်တၢ်တခါလၢပကဆီၣ်ထွဲမၤစၢၤပပှၤကလုာ်, ပပှၤကလုာ်ပကပူၤဖျဲးအီၤလၢ တၢ်အကုၢ်အလီၢ်, ပပှၤကလုာ်ဒ်ပတဒိးကဲပယီၤအကုၢ်ဘၣ်. ပတၢ်မုၢ်လၢ်ကွၢ်စိနီတထဲန့ၣ်လီၤ. ဖုဘီအမ့ၢ်တဲဒၣ်န့ၣ် အဝဲတဲယသိးဒီးကလဲၤလၢ independent တလိၤလိၤ, ကဆီၣ်သနံးက့ၤဝဲဒၣ် KNU ခိၣ်နၢ်တလိၤလိၤ, နာ်အီၤတဂ့ၤ. ဖုဘီတဲဒၣ်ကဲန့ၣ် ဒ်သိးဒီးကမၤသကဒံကဒါဝဲဒၣ်ကမျၢၢ်ထံဖိကီၢ်ဖိအသူၣ်အသး. အီ ဖုဘီအံၤ အဝဲအတၢ်အဲၣ်ဒိးသုးခိၣ်ကျၢၢ်နဒါဒံး ဖုဘီအံၤ အဝဲအဲၣ်ဒိးအပှၤကလုာ်ဒံး. ဘျီပှၤကညီသ့ၣ်တဖၣ်မ့ၢ်စးထီၣ်နာ်အီၤလံဘျီန့ၣ် အကမၤဝဲယဲသိးဒီးအဖုပိာ်ဘံၣ်က့န့ၣ် ကပှ့ၤကဘီယူၤ ဘၣ်ဆဲးလဲၣ် မ့ၢ်လၢပယီၤဟဲခးလီၤတၢ်လၢကဘီယူၤလၢအသုးက့ပူၤ တၢ်လၢပှၤကညီန့ၣ်ဟဲလၢအမျိုးနီၤ ပဘၣ်ပလီၢ်ပသး. သုးက့ယဲၢ်န့ၣ် ခဲခဲအံၤန့ၣ် BGF တအိၣ်လၢၤဘၣ်န့ၣ် လၢကဘၣ်ခးပယီၤဖိးလီၤပှီၢ်လၢဝဲဒၣ်ဒီး ဒူဒူကိၢ်ကိၢ်တအိၣ်လၢၤဘၣ်မး. အဃိသတးန့ၣ် သုးက့ယဲၢ်န့ၣ် ခဲခဲအံၤ ကဘၣ်ဟးလၢပှၤသုးက့ဒီးကဘၣ်ဟးခးတၢ်လီၤ. လီၤလီၤသုကဆှၢလီၤသုသုးလၢသုးက့လွံၢ်အပူၤန့ၣ်မး သုးက့လွံၢ်န့ၣ် သုဟးက့ၤခးလၢလီၢ်ခံကတၢၢ်န့ၣ်လီၤ. ပယီၤမ့ၢ်သံလၢသုးက့ဃၣ်ဃၢၤခဲလၢာ်ကၠီပျီန့ၣ် တဲနၤ သုးက့လွံၢ်န့ၣ် သုမၤဘၣ်ညီလီၤ. ဘၣ်ဆၣ်နာ်က့ ဘၣ်မနုၤအဃိလၢသုဘၣ်လဲၤမၤဆိလၢသုးက့လွံၢ်လဲၤခီဒုန့ၣ် ခီဖျိလၢသုသးကိၢ်လၢ KTLA တၢ်အကဒိၣ်ထီထီ, အကလဲၤထီၣ်လဲၤထီ, အဃိန့ၣ် သုဘၣ်လဲၤမၤဆိမး. ရှင်းမယၤ, တရှင်းဘၣ်သ့ဝဲလဲၣ်, တၢ်ဖျါပျီပျီရှဲရှဲလံ. ဘၣ်ဆၣ်သနာ်က့ ပှၤကညီတနီၤလၢမ့ၢ်အီပီတဒူၣ်န့ၣ်ခီဒုန့ၣ် ပဘၣ်တဲအီၤမး အဝဲသ့ၣ်ကသ့ၣ်ညါန့ၣ်ဧါ. ပှၤတၢ်အဲၣ်သုးခိၣ်ကျၢၢ်နဒါန့ၣ်မး အတလီၤစှၤနီတဘျီဘျီဘၣ်. သုဂုာ်ကျဲးစၢးမၤဖဲမး အလီၤစှၤတန့ၢ်ဘၣ်. မ့ၢ်မိၢ်တဲညါန့ၣ် ဆါဆါကျါကျါမတၤဒုလဲၣ်, တဲအၢတဲသီမ့ၢ်လၢ ပဒ့က့တၢ်မတီၤလၢ် မတၤဒုလဲၣ်, ပဒ့က့တၢ်မတီၤအါဒီး အဝဲဒၣ်ဟု စူၣ်ကံတၢ်မတီၤအါဒီး ပဒ့က့တၢ်မတီၤ လိၣ်ခိးဒံး ငါတို့ကတော့ ဖာသည်မှ မဟုတ်ဘူးဆိုတော့ ဖာသည်စကား မပြောဘူး။ ထားလိုက်ပါတော့ မမိုးနော် ကတဲမမိုးတစဲးဘူး။ ထားလိုက်ပါတော့ ငါတို့ KTLA မကောင်းဘူး ဗိုလ်ချုပ်နဒါမြ မကောင်းဘူးဆိုရင် မကူညီနဲ့တော့ ရှင်းတယ်မဟုတ်လား မကူညီနဲ့ ဒါပေမဲ့ နေရအေး သူရဲကောင်းမလား ဘာလဲညာလို့လား သူများပြော သူများ အေး မမိုးရေ နင်လုပ်တာကောင်းတယ် နင်လုပ်တာတော်တယ်ဆိုပြီးတော့လေ ကိုယ့်လူမျိုးကို ဖိနှိပ်တာ ဒါက တော်လှန်ရေးချစ်တဲ့ကောင်မှ မဟုတ်ဘူး သူရဲကောင်းမှ မဟုတ်ဘူးနော် NCA KNU ခေါင်းဆောင်လား မကောင်းဘူး အေး မကောင်းပါစေ မကူညီနဲ့ KTLA မကောင်းဘူး တဟ ပဒ့က့တၢ်မတီၤလား ဘာလား နင်မကူညီနဲ့ နင်ကူညီချင်တဲ့လူကို နင်ကူညီနော် ငါတို့ကတော့ ဖာသည်စကား မပြောချင်ဘူး ဘယ်သူမှ မအေလို့ ဖေအေလို့ မခေါ်ချင်ဘူး သိလား KTLA မကောင်းတာ ထားလိုက်တော့ ပြောလိုက်ဦးမယ် အခုက တချို့ PDF လူတောင်မှ နင်မကြိုက်တာနော် တချို့ PDF လူတွေတောင်မှ နင်မကြိုက်ဘူး ဒါက သူရဲကောင်းမှ အလုပ်မဟုတ်ဘူး တော်လှန်ရေးလုပ်တဲ့လူက လူတိုင်းကို ချစ်ရမယ်နော် တော်လှန်ရေးလုပ်တဲ့လူကတော့ လူတိုင်းကို ချစ်ရမယ် KTLA ဟာ ကော့တူလေ အားမများ မကောင်းဘူး ဘာတွေညာတွေ မကူညီနဲ့ မထောက်ပံ့နဲ့ နင်က အောင်ဆန်းစုကြည်နဲ့ သွားမယ်ဟုတ်လား သွား ဖက်ဒရယ်သွားမယ် သွား ကိစ္စမရှိဘူး နင်ပြောတော့ အဲ့ဒီ မေမြနိုး သူများ လုပ်ကြတယ် လုပ်ကြတယ် ပါတယ် ထောက်ထားရှိတယ်ဆိုရင် လိုင်းပေါ်ကနေ လွှင့် ဘယ်သူတိုက်ခိုက်လဲ အထောက် လွှင့်လေ ပါးစပ်နဲ့ ခွေးလိုမျိုး လည်းမပြောနဲ့နော် ကိုစီလည်းနင် ပြဿနာရှာတာပဲ ကိုမိုက်ကယ်လည်း နင်ပြဿနာရှာတာပဲ သူတို့လည်း PDF ကိုပဲ ထောက်ပံ့နေတယ်နော် ကရင်လူမျိုး သူတို့ များများပြားပြား ထောက်ပံ့လို့မနိုင်ဘူး သူတို့ကလည်း PDF အမေစုတဲ့ သားသမီးတွေ နင်စော်ကားတယ် ဒါ သူရဲကောင်းမှ အလုပ်မဟုတ်ဘူးလေနော် ငါ အမှန်တရားကို ဖော် ငါလုပ်နေ အမှန်တရား ဖော်လုပ်တဲ့ ကောင်မမျိုးက ဒီလို ပါးစပ်မျိုး မပြောဘူး ရိုင်းရိုင်းစိုင်းစိုင်း မရဲဘူး ငါထင်တာ နင့်ရဲ့မိဘလေ ခွေးအစားအစာတွေ စားမိလို့ နင့်ကို ပေးစားမိတာလား မသိ။ နင့်ရဲ့အမေစုအကျင့်ကလေ တစ်ကမ္ဘာလုံးသိတယ်။ အကျင့်ကောင်းတဲ့ကောင်မလား၊ အကျင့်မကောင်းတဲ့ကောင်မလားဆိုတာ။ အထင်ကြီး အထင်ကြီးပါ။ ကိစ္စမရှိဘူး။ နင်ပြောတဲ့ KTLA ပြဿနာအကုန်လုံးက နင်ထောက်ထားရှိတယ်ဆိုရင် ပြလေ။ ဘာလဲ ဘယ်မှာလဲ ဟို ဘိုဟဲရီလား၊ သေနတ်ရောင်းတာတို့ဘာတို့ ပြလေ။ ဒါကြောင့်မလို့ပေါ့ ကျမပြောတာ။ ဗမာဆိုတာ ဗမာပဲ။ ငါတို့ဆီမှာလာကတည်းက ခွေးလိုမျိုးလာတယ်။ သိလား။ ငါတို့ဆီကိုလာတဲ့လူကလေ ခွေးလိုမျိုးလာတဲ့လူရှိတယ်။ လူက လူလိုမျိုးလာတဲ့လူရှိတယ်။ ပြဿနာတိုက်တိုင်း ပြဿနာရှိလာမယ်ဆိုရင် ထွက်ပြေး။ ထွက်ပြေးပြီးတော့လေ ဟို သူများအကြောင်းမကောင်းတာတွေ လိုက်ပြော။ ဒီ PDF တွေလူမျိုးကလေ ငါတို့ကရင်တပ်ထဲမှာ မရှိတာကောင်းတယ်။ မဟုတ်တော့မဟုတ်ဘူး။ ပြဿနာလိုက်ရှာနေတာ ဒီလူတွေ။ နင်ပြန်ရှာကြည့်။ နင်ပြောတော့ ငါတို့ PDF ငါတို့ PDF အေး နင့်ရဲ့ PDF တွေကပဲ အရှုပ်ထုတ်တွေနော်။ အရှုပ်ထုတ်တွေ။ ကောင်းတဲ့လူကတော့ အများကြီးပဲ။ ဒါပေမဲ့ ပြဿနာတိုက်တိုင်းနော် KTLA မှာ PDF လူတွေပဲ။ ကရင်မပါဘူး။ ဗမာ နင့်ရဲ့ PDF လူတွေက ဒီလောက်ထိကောင်းမယ်ဆိုရင်လေ ဒီတိုက်ဟာ ဒီမှာ တစ်ရက်နှစ်ရက်လာနေ ပြဿနာတက်လဲ ဟိုမှာပြန်နေပြီးတော့ ဟိုမှာအကြောင်းပြန်ပြော ဒီလိုလူမျိုးက ငါတို့မလက်ခံသင့်ဘူး။ ငါတို့လက်ခံတာလေ ငါတို့က ဟို ဘယ်လိုပြောမလဲ စိတ်ကောင်းလို့ ငါတို့ကရင်လူမျိုးက စိတ်ကောင်းလို့နော်။ မင်းရဲ့အမေ အောင်ဆန်းစုကြည် ဖာသည်မ ကလံၤကကျင့်မ အကျင့်မကောင်းတဲ့ကောင်မ အကြောင်းကိုလေ တူနေလို့ သူတို့ကတူနေလို့ ဒီလိုအကျင့်မျိုးကပါတာ သိလား။ နင့်ရဲ့အမေစုကလည်း မပြတ်သားလို့လေ။ ပြည်သူအကုန်လုံး တိုင်းရင်းသားအကုန်လုံး သူ့ကြောင့်နဲ့ သေရတာလည်း အများကြီးပဲ။ PDF လူတွေ များများပြားပြားသေတာ ဘယ်သူကြောင့်လဲ။ နင့်ရဲ့အမေစုကြောင့်နော်။ KTLA ဗိုလ်ချုပ်နဒါမြနဲ့ မဆိုင်ဘူး။ ဘာဖြစ်လို့လဲ သိလား။ အသုံးမှမကျတာ။ ထင်ကြီးတဲ့လူကလေ နိုင်ငံရေးလည်းမသိ ပြီးတော့ နိုင်ငံရေးက ပြန်လာလုပ်ချင်တယ်။ မင်းအောင်လှိုင်ခိုင်းသမျှကို လိုက်လုပ် ပြီးတော့ အခုကျမှ အချုပ်ထဲမှာ ဘာတွေညာတွေ ဟို live ပေါ်ကနေတင် ဘယ်သူမှ မသနားဘူး။ အမေရိကန်နိုင်ငံလည်း သူ့ကို သူများမသနားဘူး။ နယ်သာလန်လည်း သူ့ကို သူများမသနားဘူး။ နင့်ရဲ့အမေစု ဂျပန်တောင်မှလေ ဂျပန်နိုင်ငံတောင်မှ အမေစုဓာတ်ပုံတွေ့မယ်ဆိုရင်လေ သူတို့မကြိုက်ကြဘူး။ သဒေါ်စားမလို့ သူတို့ခေါ်တယ်။ နင့်ရဲ့အမေစုက ဒီလောက်ထိ သူများပြောတာနော်။ ငါတို့ရဲ့ ဗိုလ်ချုပ်နဒါမြနဲ့ တနိုင်ငံတကာ နင်လိုက်သွားကြည့် သိလား။ သဒေါ်စားလို့ သူများမခေါ်ဘူး။ နင့်ရဲ့အမေစုကလေ အဲ့ဒီ ဂျပန်နိုင်ငံမှာ သူ့ဓာတ်ပုံ သူများတွေ့တာနဲ့ သဒေါ်စားမလို့ သူများခေါ်တယ် သိလား။ နင့်ရဲ့အမေစုက အကျင့်မကောင်းလို့ပေါ့နော်။ ငါတို့ရဲ့ ဗိုလ်ချုပ်နဒါမြ ငါတို့အထင်ကြီးတယ်။ ငါတို့ကရင်လူမျိုးအတွက် နိုင်ငံထူထောင်မယ်။ ငါတို့ကရင်လူမျိုးအတွက် သူလုပ်နိုင်သမျှ သူလုပ်ပေးတယ်။ နင်မထောက်ပံ့ရင်နေနော်။ လဲပေါ်ကနေ ခွေးမ ဖာသည်မလိုမျိုး လဲမအော်နဲ့။ နင်တွေ့တယ်မဟုတ်လား။ နင်ဘာလဲ ကိုစီကိုလည်း နင်စော်ကားတယ်။ ကိုမိုက်ကယ်လည်း နင်စော်ကားတယ်။ ကိုစီကတော့ နင့်ကို ပညာပါပါနဲ့ ပြန်ဆုံးမတယ်။ နင်မရှက်ဘူးလား။ ငါကတော့လေ နင်ဆဲငါဆဲပဲနော်။ မီမိုးလိုက် နင်မရှက်ဘူးလား။ နင့်ကို သူများပညာပါပါနဲ့ ပြန်ဆုံးမတာ နင်မရှက်ဘူး။ နင်က ဩစတြေးလျမှာ နိုင်ငံခြားမှာဆို ဘာယဉ်ကျေးမှုမှ မရှိဘူး။ အခုကန့ၣ် လုပ်တဲ့အလုပ်ကလေ မင်းအောင်လှိုင်အလုပ်ဖြစ်နေတယ်။ နင်ပြောတော့ စကစကို ငါတို့ ဟို ဘာလဲ စကစကို ငါတို့ တိုက်ထုတ်မယ် ဘာလဲ။ နင်က အာဏာရှင်မနော်၊ အာဏာယူ ကိုစံတို့ ကိုမိုက်ကယ်တို့မှ နင်တိုက်ခိုက်တယ်ဆိုကတည်းက နင်က အာဏာယူမပဲ။ ငါတို့ကရင်လူမျိုး နင်တိုက်ခိုက်တာ ဘာမှမဖြစ်ဘူး။ ဘာဖြစ်လို့လဲဆိုတော့ ငါတို့တွေက အမေစုသားသမီးတွေ မဟုတ်ဘူး။ နင်တိုက်ခိုက်တဲ့လူက အမေစုသားသမီးတွေ။ နင့်ရဲ့ကလေကကျင့်မ အောင်ဆန်းစုကြည်သားသမီးတွေနော်။ နင်တို့အတူတူအလုပ်လုပ်ရမှာ။ အခုမှ နင်အလှူငွေနော်၊ သတောင်းစားမနော်၊ နင်အလှူငွေမဝင်တော့ဘဲနဲ့ နင်သူများတကာကို လိုက်ပြီးတော့ စော်ကားပြီးတော့ စွပ်စွဲတာ၊ ဒါက နင့်ရဲ့အကျင့်၊ နင့်ရဲ့အဆင့်အတန်း နင်ပြလိုက်တာပဲ။ နင်ဘယ်သူ့အတွက် နင်အလုပ်လုပ်ပေးလဲဆိုတာ။ ထိုင်းကလူကတော့ နင်ဘာလဲ၊ အထောက်ပံ့အကုန်လုံး နင်ဖြုတ်လိုက်တယ်။ ကိစ္စမရှိဘူး။ နင်ကအမှန်တရားကို လုပ်တဲ့လူဆိုရင် နင့်ရဲ့အလှူရှင်တွေက ကိုမိုက်ကယ်တို့ဆီကို သွားမှာမဟုတ်ဘူး။ ကိုစံတို့ဆီကို သွားမှာမဟုတ်ဘူးနော်။ မနနာမိုးတို့ဆီကို သွားတာ သွားမှာမဟုတ်ဘူး။ နင်က မင်းအောင်လှိုင်နဲ့ NUG အာဏာရှင် အာဏာယူတွေကို၊ အသုံးမကျတဲ့လူကို နင်လိုက်ထောက်ခံလို့ လူများများပြားပြားက အမှန်တွေမြင်နေလို့၊ နင့်ရဲ့အလှူရှင်တွေက နင့်ဆီမှာမလာတော့လို့ နင်သူများကို လိုက်တိုက်ခိုက်တယ်။ ကိုယ်မာတယ်ဆိုရင်လေ၊ အလှူရှင်တွေက ကိုယ့်ဆီမှာ များများပြားပြား ပိုပြီးလာရမယ်လေ။ မပြောရဘူး။ က မမိုးဆီမှာ ငါတို့ပို့တယ်။ ဒါပေမဲ့ အခုက မမိုးက မင်းအောင်လှိုင် ချီစားနေပြီဆိုပြီးတော့ သူတို့မပို့ချင်တော့ဘူး။ ဒါကအမှန်တရားလုပ်တဲ့လူဟမ်။ အမှန်တရားလုပ်တဲ့လူဆိုရင် လူများများပြားပြား ပိုပြီးလာရမယ်လေ။ သတောင်းစားမ နေ့တိုင်းညတိုင်း သူများကို လိုက်ပြီးတော့ စော်ကား လိုက်ပြီးတော့ ထု။ အလှူငွေရဖို့အတွက်က သူများကို လိုက်စော်ကားစရာမလိုဘူး။ အမှန်တရားဆိုတာ လူတိုင်းမြင်တယ်နော်။ ငါတို့ KTLA က ဟာ တပ်မတော် ဘာလဲ၊ ပဒိတ်ကျင့်တပ်မတော်လား။ ပဒိတ်ကျင့်တပ်မတော်လဲ၊ ဒီပဒိတ်ကျင့်လူတွေက နင့်အထင်ကြီးနေတဲ့ နင့်ရဲ့ PDF လူတွေပဲလေ။ ငါတို့ကရင်လူမျိုးမဟုတ်ဘူးနော်။ နင်ပြောတာကြည့်ပြော။ ငါတို့ PDF ငါတို့ PDF လူတွေ၊ နင့်ရဲ့ PDF လူတွေ များများပြားပြားသေတာ သူတို့စစ်တပ်လို့မသတ်တာ။ သူတို့စစ်တပ်လို့မသတ်လို့၊ ရူးရူးမူးမူးပြီး စစ်တပ်တယ်ဆိုတော့ သေမှာပေါ့။ မဟုတ်ဘူးလား။ ငါတို့ကတော့လေ ဘယ်သူ့ကိုမှလည်း မခွဲခြားဘူး။ ဗမာလား၊ ကရင်လား။ ဒါပေမဲ့ ဗမာတော့ မုန်းတယ်၊ မုန်းတယ်။ စကားတော့မှ မပြောချင်ဘူး။ အရင်က ဗမာစကားတော့မှ မသင်ချင်ဘူး။ ဒါပေမဲ့ အခုကျမှ ခွဲခြားလို့မရတဲ့အဆင့် ဖြစ်နေလို့ ကျမတို့ မခွဲခြားတာ။ မုန်းလို့မဟုတ်၊ မမုန်းတော့ပါဘူး။ ဒါပေမဲ့ နင်က ငါတို့ရဲ့ကရင်လူမျိုးကို စော်ကားတယ်ဆိုတော့ နင့်ရဲ့ PDF တွေ အကုန်လုံးကောင်းတာမှ မဟုတ်တာနော်။ ကိုစံဆီမှာလည်း နင့်ရဲ့ထောက်ပို့တွေ အများကြီးလာတယ်။ ကိုမိုက်ကယ်ဆီမှာလည်း၊ မနနာမိုးဆီမှာလည်း လှူငွေမဝင်တော့ဘူးဆိုကတည်းက နင့်ကိုယ်နင်သိပေါ့။ နင်က အဲ့ဒီ NUG ကလူတွေအတွက် နင်လုပ်တာ။ တော်လှန်ရေးအောင်မြင် ဒီမိုကရေစီရတဲ့အချိန်ဆိုရင် ဆရာမ မမိုး ဘယ်သူမှ နင့်ကို ဒီလိုမျိုး မခေါ်တော့ဘူး သိလား။ အခုက သူများသုံးနေတာ နင့်ကို။ ဦးနှောက်က ချေးနဲ့ရောနေတယ်။ ခွေးသတောင်းစားမ၊ ခွေးစကဲမှုဆို နင်ပြောတာ။ နင်တော့ ငါကလေ အလှူငွေတွေဘာတွေ လက်မခံဘူး၊ မလုပ်ဘူး၊ မအားဘူးနော်။ ဒါကြောင့်မလို့ သတောင်း နေ့တိုင်းညတိုင်း သတောင်းမစားဘူး။ ဘယ်သူ့ကိုမှလည်း သူများအလှူငွေခံတဲ့လူလည်း လိုက်ပြီးမစော်ကားဘူးနော်။ ကလေကကျစ် ဖာသည်စကားကို ဖာသည်မဆိုတော့ ဖာသည်စကားပဲပြောမယ်။ မီမိုး နင်ဘယ်လောက်ပဲဆဲဆဲ ငါတို့ဗိုလ်ချုပ်နေသားမြလေ။ ငါတို့ကရင်လူမျိုး သူ့ကို များများပြားပြား လာချစ်တယ် သိလား။ ငါတို့က ဗိုလ်သက်သက်နေ ပြောတာ ဟိုဘက်လဲ အဲ့ဒီ KTLA မှာ ဗိုလ်သက်သက်လဲ နင့်အတွက် မပါဘူး၊ နင့်အပိုလည်း မပါဘူး။ နင် နေ့တိုင်းညတိုင်း ငါတို့ ဟို KTLA ကို ဆဲတာလဲလေ၊ နင့်အသက်ပဲ ကုန်မယ်၊ အကျိုးမရှိဘူး။ နင်ပါးစပ်ဟတာနဲ့ ခွေးလိုမျိုးပဲဆိုတာ သူများသိတယ်နော်။ ခွေးဆိုတာ ခွေးလိုမျိုးပဲ ဟောင်းမှာပေါ့။ နင့်အမေအဖေတွေက ခွေးအစားအစာစားလို့၊ နင့်ကို ပေးစားမိလို့၊ နင်နိုင်ငံခြားရောက်တော့မှ နင်မျက်စိမဖွင့်၊ နားမဖွင့်နော်။ မိမဆုံးမ ဖမဆုံးမလား မသိ။ မိဆုံးမ ဖဆုံးမတဲ့လူကတော့ ဒီလိုစကား ရိုင်းရိုင်းစိုင်းစိုင်း မပြောဘူး။ သူများကို သူများအမေ သူများအဖေ ပြန်လုပ်ခိုင်းမှာ မဟုတ်ဘူး။ ငါတို့ကရင်လူမျိုးကတော့လေ ဒီအကျင့်စာရိတ္တ မရှိဘူး။ နင့်အမေက နင့်ကို ဒီလိုမျိုး သင်ထားတာလားမှ မသိတာ။ ဒါမှမဟုတ် နင့်ရဲ့ဦးကျော်သူက နင့်ကို လုပ်တဲ့အချိန်မှာ ဒီလိုစကားမျိုး ပြောနေလို့မှ ပြောနေလို့ပဲ ထင်တယ်။ ဒါကြောင့်မလို့ နင်မှတ်ထားတာ နင့်ခေါင်းထဲမှာ သတင်းပြောတိုင်း သူများအမေအဖေကို လိုက်လုပ်ခိုင်းတယ်နော်။ နင်က ကိုစီကို ဘယ်လောက်ပဲဆဲဆဲ ကိုစီ ဘာပြောလဲ သိလား။ သူက နင့်အဆင့်အတန်း မဟုတ်ဘူးဆိုပြီးတော့ ဒါကလေ ပညာပါပါနဲ့ နင့်ကို ပြန်တုံ့ပြန်လိုက်တာပဲ။ နင်နိုင်ငံခြားမှာနေပြီးတော့ ဘာပညာမှ မသင်ဘဲနဲ့ ရိုင်းရိုင်းစိုင်းစိုင်း ပြောတာ နင်မရှက်ဘူးလား။ နင့်ယောက်ျားကတော့ ဘာလဲ မန်နေဂျာဆို ဘာဆို အရှက်မရှိဘူးလား။ ခွေးသူတောင်းစားမ နေပဲ နေ့တိုင်းညတိုင်း သူတောင်းတွေ စားနေတယ် live ပေါ်မှာ အလှူငွေ လက်ခံနေပါတယ်နော် ဆိုပြီးတော့ အဲ့ဒါ သူတောင်းစားပဲ။ နင့်အမေစုလိုပဲ နိုင်ငံတကာ လိုက်သူတောင်းစားပြီးတော့လေ မင်းအွန်လိုင်း လေယာဉ်တွေ ဘာတွေ ဝယ်ပေးထားတယ်။ ပြီးတော့ အခုက တိုင်းရင်းသားတွေ သေရတာလဲ နင့်အမေစုကြောင့်ပဲနော်။ နင်ငါ့ကို ခွေးမလို့ ခေါ်တာ သူများ လာပို့ပေးပါတယ်။ ကြည့်တော့လဲ သတင်းပြောတာမှ မဟုတ်တာ။ သူများအကြောင်းကို လိုက်ပြောနေတာကို။ ငါ ကျမ သတင်းအကောင်း ပြောမယ်နော် ဆိုပြီးတော့ ဘာသတင်းမှ မပြောဘူး။ ဘာသတင်းမှ မပြောဘူး။ ဟို ဘာလဲ ဘယ်မှာ သူ ဟို ဘာလဲ PDF ဘယ်မှာ ဟို စစ်တွေ ဝင်နေ ဘယ်လိုပြောမလဲ ဘာတွေ နိုင်လို့ နိုင်ထားလို့လဲ ဘာတွေညာတွေပေါ့ ထင်တာ။ ဟမ် သူများအကြောင်းပဲ လိုက်ပြောနေတာ။ ဘာသတင်းမှ မဟုတ်ဘူး။ သူများအကြောင်းသတင်းဆိုရင် live ပေါ်ကနေ ပြောစရာမလို။ အချစ်ကုန်ခံနေ ကလံၤကစ့မ သူတောင်းစား ခွေးမနော်။ အလှူငွေ ထည့်ချင်တယ်ဆိုရင် PDF လူမှာ PDF ထဲမှာပဲဖြစ်ဖြစ်နော်၊ ကရင်ပြည်နယ်မှာပဲဖြစ်ဖြစ် မနနာမိုနဲ့ ထည့်။ ဒါမှမဟုတ်ရင် ကိုမိုက်ကယ်ရ ကိုစီတွေလည်း သူ့ဆီမှာလည်း ထည့်။ ဒီမမိုးဆီမှာ နင်တို့ သွားထည့်မယ်ဆို နင်တို့က မင်းအောင်လှိုင်ကို ပူးပေါတာနဲ့ တူတူပဲ။ သူက ဒလန်မ။ ဦးကျော်သူက မင်းအောင်လှိုင်အောက်မှာ နေတဲ့လူနော်။ ဒါကြောင့်မလို့ အဲ့ဒီ 3 နှစ်အတွင်းမှာ NUG ဖြစ်လာတာ ဘာ တိုင်းရင်းသားအတွက်မှလည်း အကျိုးမရှိ၊ ဘာအောင်မြင်မှုမှလည်း မရှိ။ အဲ့ဒါကြောင့် အဲ့ဒီအလှူငွေကို အကျိုးရှိတဲ့နေရာကို နင်တို့ ထည့်ပြမယ်။ ဒီမမိုးဆီမှာ သွားထည့်မယ်ဆိုရင်လေ နင်တို့ကလည်း မင်းအောင်လှိုင်နဲ့ မင်းအောင်လှိုင်ကို တိုးပို့နေ မင်းအောင်လှိုင်ကို ကူညီလို့ပဲ၊ ကူညီသလိုပဲ၊ NUG ကိုလည်း ကူညီသလိုပဲနော်။ ဘန်ကောက်မှာ နတ်မျိုးမျိုးရှိတယ်။ KTLA မှာလား၊ ဘာလဲ ဗိုလ်သက်ဆီမှာလားလည်း သူကူညီတယ်နော်။ ကိုစီလည်း ကိုမိုက်ကယ်လည်း အကုန်လုံး တိုင်းရင်းတွေကို သူတို့ လိုက်ကူညီတယ်။ အလှူငွေ ထည့်ချင်တယ် သူတို့ဆီမှာ သွားထည့်မယ်ဆိုရင် ပိုအကျိုးရှိတယ်။ သူတို့က တော်လှန်ရေးအတွက် သူတို့ စိတ်ပါပါနဲ့ လုပ်တယ်။ ဘယ်သူ့ကိုမှလည်း လိုက်ပြီး မစော်ကားဘူး။ အဲ့ဒီလူတွေက ကောင်းတဲ့လူ၊ စိတ်ကောင်းတဲ့လူ။ မမိုးကတော့ မင်းအောင်လှိုင်အလုပ်ကို လုပ်ပေးတယ်။ အဲ့ဒီ ဘာလဲ ဦးကျော်သူအတွက် လုပ်ပေးတယ်။ NUG အတွက် လုပ်ပေးတယ်နော်။ သူ့ရဲ့ Facebook ကတော့ ခရံာ် နာမျိုးမျိုးနော်။ ခရံာ်နာမျိုးမျိုး။ ဟုတ်ပြီလား၊ ပြည်သူလူထုတွေ။ ဒီမမိုးက အလှူငွေမဝင်တော့ဘူးဆိုရင် သူများကို လိုက်စော်ကားတယ်ဆိုတာ အဲ့ဒါတွေက အဖြေပဲ။ သူက ဘယ်သူ့အတွက် အလုပ်လုပ်ပေးလဲဆိုတာ။ ငါတို့ကို ထုတာ ဘာမှမဖြစ်ပါဘူးနော်။ ကိုယ့်မိုက်ကယ်ကိုယ်စီတော့မှ သူလိုက်ထုတယ်ဆိုကတည်းက ဒါအဖြေပဲ။ အဲ့ဒီအလှူငွေတွေကို သူ့ဆီမှာ အကုန်လုံးလိုချင်တယ်။ ပြီးတော့ သူ့နာမည်ကြီးအောင် သူလုပ်ချင်တယ်။ အခုက နာမည်ကြီး၊ နာမည်ရှိလာတာ မရှိလာတာ အကြောင်းမဟုတ်ဘူး။ အခုက တော်လှန်ရေးခေတ်။ သိလား။ ခွေးသူတောင်းစားမ မမီမိုးလှိုင်၊ ခွေးသူတောင်းစားမ ဦးကျော်သူ မအင်ငယ်နော်။ အောင်ဆန်းစုကြည် မွေးစားသမီး၊ မီသွေး၊ နင့်ရဲ့မီသွေး အောင်ဆန်းစုကြည်ကို နည်းနည်းပါးပါး ဆုံးမဦး။ အသက် 80 ကျော်တော့မယ်ဆိုပြီးတော့ ချုပ်ထဲမှာ သေသေမယ်လို့ထင်တယ်။ ဘာမှအသုံးမကျဘူး။ ဗမာပြည်မှာ အင်္ဂလန်မှာနေပြီးတော့ ဗမာပြည်မှာပြန်လာတာ ကောင်းကောင်းမွန်မွန်မနေဘူး။ အရှုပ်ထုတ်မ သူတောင်းစားမပဲ။ ဂျပန်နိုင်ငံတော်မှာ သူ့မျက်နှာကို သူများမမြင်ချင်တဲ့ အဲ့ဒီ သူတို့အထင်ကြီးနေတဲ့ သူတို့ရဲ့အမေစု ကလေးကကျင့်မ သူ့အဖေအောင်ဆန်းလိုပဲနော်။ အခုတည်း အဲ့ဒီအလှူငွေတွေကို နင်တို့ထည့်ချင်တယ်။ PDF ကလေးတွေလည်း အများကြီး များများပြားပြား သူတို့ကြိုးစားထားပါတယ်။ သူတို့က ဒီမိုကရေစီလိုချင်တဲ့လူ။ အဲ့ဒီတော့ မမိုးဆီမှာ နင်တို့အလှူသွားပေးမယ်ဆိုရင်လေ အမှားပဲ။ ကြီးကြီးမားမားပဲ။ သူမကြိုက်တဲ့လူဆိုရင် သူမပို့ဘူးလေနော်။ အဲ့ဒီတော့ သူကြိုက်တဲ့လူပဲ သူပို့တယ်။ PDF အကုန်လုံးလည်း သူမကြိုက်ဘူး။ သူ NUG လူမှာပဲ သူကြိုက်တယ်။ နွေဦးတော်လှန်ရေးမှာ သူကြိုက်တယ်ဆိုတော့ အဲ့ဒီနွေဦးတော်လှန်ရေးတစ်ခုတည်းနဲ့ ဗမာပြည်သိမ်းလို့ရမလား။ မရဘူးလေ။ ဒီလိုစိတ်ဓာတ်မျိုးရှိတဲ့လူတောင်မှ နိုင်ငံရေး ဘာလဲ တော်လှန်ရေးအထဲမှာ အတွင်းမှာရှိတဲ့လူဆိုရင်တော့ ဘယ်လိုအောင်မြင်နိုင်မလဲနော်။ အဃိန့ၣ် ပတၢ်တဲအိၣ်န့ၣ်ဘၣ်တဲလီၤနီၤ။ အဃိန့ၣ်နီၤ ပှၤမ့ၢ်ဘၣ်သးဆီၣ်ထွဲမၤစၢၤဒၣ် KTLA မ့ၢ်ဂ့ၤနီၤ KNLA မ့ၢ်ဂ့ၤနီၤ အဝဲဒၣ် နါမိၢ်မိၢ် နါမျိုးမျိုးနီၤ နါမျိုးမျိုး ဘန်ကောက်မှာရှိတယ်နော်။ အဝဲအိၣ်ဘန်ကောက် ဘၣ်ဆၣ်သနာ်က့ အဝဲဒၣ်လၢ PDF တကပၤဟီဒ်န့ၣ် သုမ့ၢ်ဘၣ်သးဆီၣ်ထွဲမၤစၢၤန့ၣ် သုဆှၢလၢ ကိးစံအိၣ်မ့ၢ်ဂ့ၤ ကိးမဲကၤအိၣ်သ့ၣ်ဂ့ၤန့ၣ် အဂ့ၤလီၤ. မ့ၢ်လၢသုမ့ၢ်ဆှၢလၢမးမိၢ်ဒုး တမ့ၢ်ကလဲၤတုၤလၢ PDF ဖိလၢပှၤကညီလၢလိၣ်ဘၣ် democracy နီၢ်ကီၢ်ဘၣ်နီၤ. ဝဲန့ၣ်ကလဲၤလၢ မင်းအောင်လှိုင် အတၢ်ပၢတၢ်ပြးဖီလာ်လီၤ. ဝဲန့ၣ်သုကဘၣ်သ့ၣ်ညါတၢ်တခါန့ၣ် အဃိန့ၣ် တၢ်ထါညါအံၤန့ၣ် တၢ်ကစီၣ်တထဲအံၤလီၤနီၤ. ယွၤဆိၣ်ဂ့ၤသုကိးဂၤဒဲး, ယွၤလဲၤတၢ်ဒီးသုနီၤ. ဖးသဲးမး တဒီစါမး မးမံၣ်မိၢ်လၢ်.